နၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနီၤ, တၢ်တနၤညါအံၤဒုး ပတိၢ်လီၤကဒီးသးဒီး FS Karen History ဒီးလံနၤနီၤ, အဃိန့ၣ်ဒုး တၢ်တဟါညါအံၤန့ၣ်နီၤ, ယကဟဲတဲပၠးကဒီးနသုလၢဘၣ်ဃးဒီးတၢ်ဂ့ၢ်နီၢ်ကီၢ်တခါနၤနီၤ, တၢ်ဂ့ၢ်နီၢ်ကီၢ်တခါအံၤန့ၣ် ယဆိကမိၣ်ဒုးတနီၤနီၤဒုးကနၢ်ဟူဘၣ်လံ, မ့မ့ၢ်ဒ်သိးပှၤကညီလၢပှၤဘဲကျိးဖိသ့ၣ်တဖၣ်နီၤ, ယဆိကမိၣ်ကနၢ်ဟူဘၣ်ကအိၣ်တနီၤ, တနၢ်ဟူဘၣ်ဒီးကအိၣ်တနီၤနီၤ. အဃိန့ၣ် ပကဟဲတဲတၢ်တနၤညါအဂီၢ်ဒီး တမ့ၢ်လၢပကတဲမိၤဆိလၢၤဘၣ်နီၤနီၤ, အဃိန့ၣ်မိၤဆိဒုးပတဲန့ၣ်အဖျၢၣ်အါမးလံ, အဃိန့ၣ် ဘၣ်သ့ၣ်သ့ၣ်ဒီးပှၤကနၣ်ဝဲကလွၢ်ထီၣ်ပတနီၤ ကဘျဲထီၣ်ဘျဲလီၤတစဲးဖိတမှဲးဖိနၤနီၤ, ဘၣ်မနုၤဃိလဲၣ် မိၤဆိန့ၣ်ပတဲအါမးလံ, ယမ့ၢ်တတဲဘၣ်နာ်က့သ့ၣ်ဒီး ပဒီပုၢ်ဒီဝဲၢ်လၢဂုၤအဂၤသ့ၣ်တဖၣ်ဒီး တဲမိၤဆိဒီးအိၣ်ဒီဒူၣ်လံနီၤ, အဃိန့ၣ် တၢ်တဟါညါအံၤဒုး ယကဟဲတဲပၠးသုဘၣ်ဃးလၢပှၤမိၢ်ဒၢတဂၤအဂ့ၢ်အကျိၤနီၤ, ပှၤမိၢ်ဒၢသံဆူၣ်သံကၠီနၤနီၤ, အဃိန့ၣ် ပှၤမိၢ်ဒၢသံဆူၣ်သံကၠီအဂ့ၢ်အကျိၤအံၤန့ၣ်နၤနီၤ, အဃိန့ၣ် တချုးလၢပလဲၤလၢတၢ်တဲဒံးဘၣ်န့ၣ်နီၤ, ယအဲၣ်ဒိးတဲဒၣ် ဘၣ်ဃးမုၢ်ဂၢ်ဖါတံၢ်သ့ၣ်ဂ့ၤ ဒီပုၢ်ဒီဝဲၢ်လၢပၣ်ဃုာ်လၢဝဲဒၣ်တၢ်ဂ့ၢ်တခါအကိာ်ပူၤန့ၣ်နီၤ, အဃိန့ၣ်ဒီး ယတဲမ့ၢ်ကမူၤကမၣ် မ့ၢ်လီၤတိၢ်လီၤတဲာ်သ့ၣ်ဒီး ဝံသးစူၤနီၤ, အဃိန့ၣ် ပဃ့ဝံသးစူၤဘၣ်ဒီး ပှၤလၢအလဲၤပူၤကွံာ်သ့ၣ်တဖၣ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ, တမ့ၢ်လၢပတဲအၢတဲသီဘၣ်ဃးတၢ်ဘူၣ်တၢ်ဘါ တၢ်ပှၤဂုၤပှၤဂၤနီတမံၤဘၣ်, ဒ်သိးတၢ်တဲအိၣ်အသိးန့ၣ်ဒီး ပကတဲယဲန့ၣ်လီၤနၤနီၤ, အဃိန့ၣ် ပှၤကညီလၢမ့ၢ်နာ်အီၤသ့ၣ်ဒီး နၤ မ့ၢ်တနာ်တဘၣ်နီတမံၤဘၣ်နီၤ, တၢ်ဂ့ၢ်သ့ၣ်တဖၣ်ဒီး ဘၣ်မနုၤဃိလဲၣ် တမ့ၢ်လၢပထံၣ်တုၤကွၢ်ထွဲဖျါကိးဂၤဒဲးဘၣ်နၤနီၤ, တၢ်လၢတၢ်တဲန့ၣ် မ့ၢ်အပိၢ်ထီၣ်ကအိၣ်ဧါ မ့ၢ်အကစးလီၤအိၣ်ဒီး ပတဲလီၤတံၢ်တသ့ဘၣ်, အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်တဲလီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, ဖဲဘဲကျိးတဘ့ၣ်န့ၣ်အပူၤန့ၣ်နီၤ, အဆိကမိၣ်ဒီးအါဂၤဒုးဘဲကျိးဒုးပှၤကသ့ၣ်ညါလီၤ, ဘဲကျိးတဘ့ၣ်အပူၤန့ၣ်နီၤ, တၢ်ဂ့ၢ်ကဲထီၣ်သးတခါနီၤ, တၢ်ဂ့ၢ်နီၢ်ကီၢ်တခါ, တၢ်ဂ့ၢ်နီၢ်ကီၢ်တခါအံၤဒ်န့ၣ်နီၤ, အကဲထီၣ်သးဖဲ 1999 ဒီးဖဲ 2001 2002 ဖဲန့ၣ်နီၤ, ဖဲတၢ် 2 နံၣ် 3 နံၣ်အတီၢ်ပူၤန့ၣ်ဟီဒ်န့ၣ် တၢ်ကဲထီၣ်သးတၢ်ဂ့ၢ်ဖးဒိၣ်တခါနၤနီၤ, ဖဲ 1999 န့ၣ်ခါန့ၣ်ဟီဒ်န့ၣ်, ဘၣ်ဃးလၢဘဲကျိးတဘ့ၣ်န့ၣ်အပူၤန့ၣ် ဘၣ်ဃးပှၤဟံၣ်ဒုးဟဲအိၣ်ထီၣ်ဒုးဒီဒူၣ်လံနၤနီၤ, ဘၣ်ဃးလၢကျဲမုၢ်ခိၣ်တကပၤနီၤ, ဒ်သိးလၢကျဲမုၢ်လၢပှၤလ့လိၤညီနုၢ်ဝဲအသိးန့ၣ်, တၢ်လီၢ်ခွဲတခွါသ့ၣ်တဖၣ်န့ၣ်ဟီဒ်န့ၣ် ပကတဲတ့ၢ်မးလၢပှၤဟံၣ်န့ၣ်အိၣ်ဒီဒူၣ်လံ, ဘၣ်ဆၣ်သနာ်က့န့ၣ် လၢလ့ခီၣ်ထံးဒီးတကပၤနီၤ, လ့ခီၣ်ထံးတကပၤန့ၣ်ဟီဒ်န့ၣ် ပှၤဟံၣ်အီၤန့ၣ်တအိၣ်အါအါဒံးဘၣ်, ကအိၣ်လၢမုၢ်နံၤတဖျၢၣ် မုၢ်ထီၣ်တဖျၢၣ် ဘၣ်မနုၤတၢ်ခဲဒံးလီၤ တၢ်လီၢ်တီတီန့ၣ်နီၤ, ပှၤအိၣ်ဒုးပှၤအိၣ်အါ, ဘၣ်ဆၣ်လ့ခီၣ်ထံးတကပၤန့ၣ် ပှၤအိၣ်ဝဲတအါအါဒံးဘၣ်. ဖဲန့ၣ်ခါအီၤဒ်န့ၣ်နီၤ ဘၣ်ဃးလၢ before တကပၤနီၤ, before တကပၤ ပှၤကိးဒၣ်မုၢ်ဂၤဒါဖၠၣ်နီၤ, အဃိန့ၣ် ပှၤကညီလၢအိၣ်ဝဲဒၣ်ဘဲကျိးသ့ၣ်တဖၣ်န့ၣ်ဒုး ယဆိကမိၣ်ဒီးအါတက့ၢ်လၢကနၢ်ဟူဘၣ်ဝဲမုၢ်ဂၤဒါဖၠၣ်နီၤ, မုၢ်ဂၤဒါဖၠၣ်န့ၣ်ဟီဒ်န့ၣ် ခဲန့ၣ်ခါအီၤဒ်န့ၣ်နီၤ ပဒီပုၢ်ဝဲၢ်ကၠီၤတဂၤတဲဝဲဒၣ်လၢမ့ၢ် အကဲထီၣ်လံ အကဲထီၣ်လံဘၣ်ဒီးတနီၣ်ဘၣ်လီၤတံၢ်ဘၣ်နၤနီၤ, အဃိန့ၣ် ယဆိကမိၣ်ဒီးပှၤကတ့ထီၣ်ဝဲသီသီလီၤ, တၢ်မၤတဝံၤတဝီဒံးဘၣ်တဲအဖိစၢ်န့ၣ်နီၤ, အဃိန့ၣ် ဖဲလ့တဖျၢၣ်န့ၣ်ဟီဒ်န့ၣ် ထံဝါခံဝဲဒၣ်ဖဲဘူးဒီးမုၢ်ဂၤဒါဖၠၣ်တခွ့တခွီ တၢ်လီၢ်တခွ့တခွီန့ၣ် အိၣ်ဒီးလ့ကူၣ်ဖဲန့ၣ်တတီၤနီၤ, လ့ကူၣ်တတီၤန့ၣ် အိၣ်ကဒီးဒီးဖုအ့သ့တဂၤ, ဖုအ့သ့တဂၤဒ်န့ၣ်နီၤ အကဲဒၣ်ငါအါ, ဖုအ့သ့ငါအါတဂၤန့ၣ်ဟီဒ်န့ၣ် အအိၣ်လၢ အအိၣ်ပကတဲတ့ၢ်မးအါထိးတယါသ့ၣ်အိၣ်ဒၣ်ဒ်သိးပာ်ဒ်သိးအဖၠၣ်လီၤနီၤ ဖဲလ့ကူၣ်ပူၤန့ၣ်နီၤ, အဃိန့ၣ် ဖုအ့သ့တပၤဟီဒ်န့ၣ်နီၤ ဘၣ်ဃးလၢအတဲဒၣ်တပၤဒုး အဝဲတဲကဲဒၣ်ငါအါလီၤ တဲဒၣ်တသ့ဘၣ်နၤနီၤ, အဃိန့ၣ်ဒီး ပှၤတဲဖဲတၢ်တခွ့တခွီန့ၣ်ဒ်န့ၣ် အိၣ်ကဒီးဒီးဝဲဒၣ် နီတဂၤဒီးက့ၤ, နီတဂၤန့ၣ်ဒ်န့ၣ် ခဲန့ၣ်ခါန့ၣ် အမုၣ်ကနီၤဒ်လီၤ, အအိၣ်ဝဲဒၣ်လၢအနီတဆီဒီးနီၤနီၤ, အမုၣ်ကနီၤအိၣ်ဒၣ်ဒီးအနီန့ၣ်နီၤ အိၣ်ဝဲဒၣ်တယံာ်တမီၢ်ဘၣ်ဒီး ပကတဲတ့ၢ်မးလၢ နီတဂၤဒ်န့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်နီၤ ပကိးအမံၤအသၣ်ဒီးပကိးဘၣ်နီၤ, အဘၣ်ဆၣ်သနာ်က့ဒီး ပကဘၣ်ပာ်ကဲပှၤကညီလၢလဲၤပူၤကွံာ်သ့ၣ်တဖၣ်နီၤ, အဃိန့ၣ်ဒီး ပတအဲၣ်ဒိးကိးဖျါဝဲသုသ့ၣ်အမံၤဘၣ်, အဃိန့ၣ် ယဆၢမုၢ်လၢ်လၢမုၢ်ဂၢ်ဖါတံၢ်သ့ၣ်မတၤ ဒီပုၢ်ဒီဝဲၢ်သ့ၣ်မတၤနီၤ ယဆၢမုၢ်လၢ်လၢသုကနၢ်ပၢၢ်ဝဲနီၤ, အဃိန့ၣ် ပတကိးဖျါဝဲပှၤမံၤပှၤသၣ်ဘၣ်နီၤ, အဃိန့ၣ်ဒီး ဘၣ်သဲဘၣ်ယၤဂ့ၤ တဘၣ်လိၣ်မံမီၢ်ပျီၢ်သီနီတဂၤတဂ့ၤနီၤ, တၢ်တဲဝဲတဖျၢၣ် နီတဂၤန့ၣ် အိၣ်ဝဲဒၣ်လၢအနီဖဲန့ၣ်တဂၤ ယံာ်ထီၣ်ယံာ်ထီၣ်လီၤဒီး ပှၤတယံာ်တမီၢ်န့ၣ်ဒီး အဝၤအိၣ်ညီယ့ၢ်လီၤနၤနီၤ, အဝၤဒီးပတကိးပျးမံၤယ့ၢ်ဘၣ်. တဘျီန့ၣ် န့ၢ်ဝဲဒၣ်အဝၤတဂၤန့ၣ် ကဲဒၣ်ပှၤသုးဖိနၤနီၤ, ပှၤသုးဖိန့ၣ် အဝဲအဝၤတဂၤန့ၣ်ဟီဒ်န့ၣ် အါတက့ၢ်လဲၤလၢတၢ်မဲာ်ညါနီၤနၤနီၤ, အဃိလီၤတုၤလၢအဝဲထီၣ်ပှၢ်လီၤဒီး အဝၤအိၣ်တဘျီဒီး အဝဲတအိၣ်လီၤနီတဘၣ်နီၤ, အိၣ်လီၤဖးက့ၤလၢဟံၣ်တဖျၢၣ်လီၤဆီဆီနီၤနီၤ, အဃိန့ၣ် အဝၤန့ၣ် လဲၤတ့ထီၣ်န့ၣ်ဖဲဟံၣ်ခီၣ်ထံးဖဲဝဲဒၣ်လ့ခီၣ်ထံးန့ၣ်နီၤ, လ့ခီၣ်ထံးန့ၣ် တ့ထီၣ်န့ၣ်ဟံၣ်ဖိတဖျၢၣ် တမ့ၢ်လၢဒိၣ်ထီဘၣ် တၢ်အိၣ်ဒၣ်ဒီမိၢ်ဝၤခံဂၤလီၤတၢ် ပှၤခဲန့ၣ်ခါန့ၣ် အဝဲသ့ၣ်ဒီမိၢ်ဝၤခံဂၤန့ၣ် အဲၣ်လီၤကွံလီၤသးဂ့ၤမးနၤနီၤ, တဘျီန့ၣ် အဝဲအိၣ်ဒၣ်တလါဘၣ်တလါ တလါဘၣ်တလါနီၤ, အိၣ်ဒၣ်ယံာ်ထီၣ်ယံာ်ထီၣ်လၢပကတဲတ့ၢ်မးလၢအမါန့ၣ် အိၣ်ထီၣ်လၢဟုးတသးနၤနီၤ, အိၣ်ထီၣ်လၢဟုးလၢသးလီၤဒီး ပှၤပကတဲတ့ၢ်မးလၢအဝဲ တဘျီန့ၣ်ဒ်န့ၣ် အဖိဖျၢၣ်လီၤဝဲတဂၤ နီတဂၤန့ၣ်, နီတဂၤန့ၣ် အဖိမုၣ်ဝဲၢ်ကိးကတၢၢ်တဂၤန့ၣ် အကဲဒၣ်ပိာ်မုၣ်နီၤနီၤ, တၢ်မၤဒုးတကိးပၠးမံၤသၣ်နီတဂၤဘၣ်နီၤ. နီတဂၤန့ၣ် အဖိဖျၢၣ်လၢဘၣ်လၢပိာ်မုၣ်အဖိနီၤနီၤ, ပှၤ ပကတဲတဲအမါ ပကတဲတဲမးလၢအဝၤဒီး လဲၤတၢ်မဲာ်ညါတဘျီခီၣ်မ့ၢ်ဟဲက့ၤလၢအမါအိၣ်န့ၣ်နီၤ, အဝဲ အသုးခိၣ်သုးနၢ်န့ၣ်နီၤဒုးန့ၣ် ဟ့ၣ်လီၤလၢကျိၣ်လၢစ့တစဲးဖိတမှဲးဖိ, ဘၣ်ဒီးမုၢ်ပှၤကညီလဲၤတၢ်မဲာ်ညါခဲန့ၣ်ခါဒီး ပှၤအါပ့ဝဲယလီၤ, အါတက့ၢ်လၢပှၤအဲၣ်ဝဲကွံယလီၤ ပှၤသုးဖိန့ၣ်ခဲန့ၣ်ခါနီၤ. တဘျီဒုးန့ၣ်န့ၣ် ပှၤသုးအဝဲဒၣ်သုးဖိအဝၤန့ၣ်မးနီၤ, အဝဲသုးခိၣ်န့ၣ်ဟ့ၣ်လီၤစ့အိၣ်တမၢတမၢဘျဲၣ်ယတၢ်တဲဖိစၢ်နီၤ. တဘျီဒုးန့ၣ် ပကတဲတဲမးလၢအဝၤတဂၤန့ၣ် စးထီၣ်မ့ၢ်လၢအမါအိၣ်ဖျဲၣ်ထီၣ်ဝဲအဖိမုၣ်န့ၣ် န့ၢ်ဝဲဒၣ် 2 နံၣ်အ 3 နံၣ်ဖဲန့ၣ်နီၤ. 2 နံၣ် 3 နံၣ်န့ၣ် ဒ်သိးပကတဲတ့ၢ်မး ဖိသၣ်တနီၤနီၤ ကိးမုၣ်ကိးပၢ်ဒီးကျၢတစဲးတမှဲးလံနီၤ, တနီၤနီၤလၢတဲဒၣ်သ့ဆိဒီး တဲဒၣ်ဘၣ်ဆိတစဲး, တနီၤနီၤတဲကဘီဒီး ကဘီတစဲးဖိနီၤနီၤနီၤ. အဃိန့ၣ် စးထီၣ်မ့ၢ်အဖိတဂၤလီၤလီၤဒုးန့ၣ် အဝၤန့ၣ် တၢ်အိၣ်မူသကဲးပဝးန့ၣ် ပျီတလဲအသးလီၤနီၤ, တဒ်သိးလၢဖိသၣ်ခွါခါ ဒ်သိးထီၣ်ပှၢ်ခါဘၣ်. တုၤလၢဝဲဖိအိၣ်တဂၤလီၤဒုး ပကတဲတ့ၢ်မးလၢဃုတၢ်အ့ၣ်လိာ်စီၤက့လိာ်နီၤ, လၢအမါန့ၣ်ဆူၣ်မး, တဘျီတခီၣ်ဒုးန့ၣ် အဝဲမ့ၢ်က့ၤလီၤလၢတၢ်မဲာ်ညါဝံၤမ့ၢ်ဟဲက့ၤထီၣ်န့ၣ်နီၤ, အဝဲအသုးခိၣ်န့ၣ်ဟ့ၣ်လီၤလၢကျိၣ်လၢစ့တစဲးဖိတမှဲးဖိ, ဒ်သိးကဟဲက့ၤပျဲအီၣ်အဖိအမါ, ပကတဲတ့ၢ်မးမ့ၢ်န့ၢ်တမၢနာ်က့သ့ၣ်ဂ့ၤန့ၣ် အါတက့ၢ်လၢအတုၤလၢအမါစုမနုၤ အါတက့ၢ်တပီၤလီၤ, တအါထဲန့ၣ်တီၤဘၣ်. တဘျီန့ၣ်ဒီး ပကတဲတ့ၢ်မးအီပၠးလဲၤသ့ အီပၠးလဲၤမ့ၤမး ဒီးတကးဘၣ်ဒိမၤပၠးလဲၤတၢ်တၤကျိၣ်တၤစ့နၤနီၤ. အဃိန့ၣ် အမါန့ၣ်သးဘၣ်ဖှီၣ်ဒီးမၤဝဲတဘၣ်လၢၤဘၣ်နီၤ, အဝၤတဂၤအံၤနီၤ, တဒ်သိးလၢညါဘၣ်, အတၢ်အိၣ်မူသကဲးပဝးပျီထီၣ်လံနီၤ, တကးဒံးဘၣ်န့ၣ်န့ၣ် တဘျီတခီၣ်န့ၣ် အဝၤတဂၤန့ၣ် ဟဲက့ၤတုၤလၢဟံၣ်တဘျီတခီၣ်န့ၣ် ဃ့တၢ်အ့ၣ်လီၤလၢအမါန့ၣ် သူၣ်ဂဲၤဖးကူ ပကတဲတ့ၢ်မးတၢ်မၤတမ့ၢ်လၢ မၤဒိးမၤဒၢၣ်အဖိမါတမ့ၢ်ဘၣ်နီၤ, ကိးဃါကိးပသူတဘျီတခီၣ်ဒီး ပှၤအိၣ်တဘူးတယံၤဒီးသ့ၣ်တဖၣ်န့ၣ် ပှၤနၢ်ဟူဝဲတလီၢ်လီၢ်တလီၢ်လီၢ်လီၤနီၤ. ဘၣ်ဆၣ်သနာ်က့ဒီး ပှၤဒီမါဝၤတၢ်ဂ့ၢ်ဒီး ပှၤတအဲၣ်ဒိးမၤပာ်သဲးဝဲနီတဂၤဘၣ်. တဘျီန့ၣ်တဘျီတခီၣ်န့ၣ် ပှၤကိးပသူဝဲကိးဃါမုၢ်နၤတၢ်ခဲသ့ၣ် အ့ၣ်လိာ်စီၤက့လိာ်လၢအမါလီၤ. အမါဒီးပကတဲတ့ၢ်မးလၢကဲပှၤကညီတဂၤလၢ တၢ်တဲအါတၢ်တမုာ်ဘၣ်နီၤ, တၢ်တမံၤတမံၤပာ်လၢအသူၣ်ကံၢ်ပူၤသးကံၢ်ပူၤလီၤ. တဘျီတခီၣ်န့ၣ် ဟဲက့ၤလၢအမါအိၣ်န့ၣ်နီၤ, အဝဲဒၣ်ဃုအ့ၣ်တၢ်အ့ၣ်လိာ်စီၤက့လိာ်အမါတကးဒံးဘၣ်န့ၣ် တဲပၠးလၢအမါန့ၣ် အဲၣ်ဘၢအီၤနီၤ, နဟးအဲၣ် နဟးမၤလီၤကူၣ်သူၣ်လီၤပိာ်ခွါ ဖဲသးလဲၤတၢ်တၢ်မဲာ်ညါခါန့ၣ် တဲဝဲဒၣ်ယဲန့ၣ်နီၤ. ပှၤမ့ၢ်အမါဒုးသးဘၣ်ဖှီၣ်တကဲလၢၤလံဘၣ်နီၤ, မၤတဘၣ်လၢၤဘၣ်. တဘျီန့ၣ် အဝဲက့ၤလီၤကဒီးလၢအမါဝဲဒၣ် အဝဲပှၤသုးဖိတၢ်လီၢ်တၢ်ကျဲဒီးနီၤ, ဟဲက့ၤထီၣ်တဘျီတခီၣ် ဟဲက့ၤထီၣ်တဘျီခီၣ်တယံာ်တမီၢ်ဘၣ်န့ၣ်နီၤ, အမါန့ၣ်အိၣ်ထီၣ်ဒီးဟုးတသးတဖျၢၣ်ဒီးနီၤ, ဒၢထီၣ်ခဲန့ၣ် ကဘၣ်ဖဲန့ၣ် 3 လါ 4 လါနီၤ, 3 လါ 4 လါဒီး ပကတဲတ့ၢ်မးလၢအဟုးသးဒီး ဟဲဖျါထီၣ်ဖးဒိၣ်တစဲးဖိတမှဲးဖိလံနီၤ. အဝၤန့ၣ်တဘျီခီၣ်န့ၣ် ဟဲက့ၤန့ၣ် တပျဲဟဲက့ၤဟုဒုးအစ့ဘၣ်, ဟဲက့ၤပကတဲက့လၢဟဲက့ၤဒိဖဲ ဟဲက့ၤအီသံး မၤဝဲယဲန့ၣ်ထီဘိထီဘိလီၤနီၤနီၤ. အဃိန့ၣ် ပှၤမိၢ်ဒၢတဂၤနီၤဒ်န့ၣ် အတၢ်ဆိကမိၣ်ဆိကမးအါထီၣ်က့နီၤနီၤ, အဃိန့ၣ် သူၣ်မုာ်သးတမုာ်ဘၣ်. တဘျီတခီၣ်နီၤဒ်န့ၣ် ကအီၣ်မ့ၤကအီၣ်ထံန့ၣ် တၢ်တအိၣ်နီတမံၤဘၣ်, အိၣ်တၢ်ဘုဘ့ၣ်ခါသးဒီး ပကတဲညၣ်အုၣ်ထံလီၤနီၤ, ဘၣ်အီၣ်နါကိၤအီၣ်နါကိးယဲန့ၣ်လီၤနီၤနီၤ. အဃိန့ၣ်ဒီး တဘျီတခီၣ်နီၤဒ်ဒီး ပကတဲတ့ၢ်မးလၢစ့မ့ၢ်တအိၣ်ကျိၣ်မ့ၢ်တအိၣ်ဘၣ်ဟီဒီး ဒ်သိးလၢပအိၣ်တၢ်တခဲပူၤဟီဒ်န့ၣ် အါတက့ၢ်လၢပှၤနီၤလီၤစက့နီၤ, ဘုသးမ့ၢ်လွံၢ်တလီၤအမ့ၢ် လၢသိပှဲၤကိပှဲၤကိနီၤ ပှၤနီၤလီၤဝဲဒၣ်ယဲန့ၣ်နီၤ. အဃိန့ၣ် အမါန့ၣ်ဟီဒီး ဒ်သိးဒီး ကအီၣ်ဘၣ်ကအီဘၣ်ဒီး အကစၢ်ကစၢ်သးသမူတဂၤအဂီၢ်န့ၣ် ဂုာ်ကျဲးစၢးဝဲသပှၢ်ကတၢၢ်ယလီၤနီၤနီၤ, နီတဂၤန့ၣ်. အဃိန့ၣ် ဆါလီၤသိ ပတၢ်ဒိဒီး မ့ၢ်န့ၢ်ဝဲသိခံကိၢ်သၢကိၢ်ဒီး ဆါဝဲတကိၢ်ဂီၢ်, ဒီးဘုသးဒီးဆါ မ့ၢ်န့ၢ်ခံပိၢ်ဆါတပိၢ် မၤဝဲကဲန့ၣ်လီၤနီၤ. ဒီးအဃိန့ၣ် မ့ၢ်တဘျီတခီၣ်ဒီး တၢ်နကဲထီၣ်ပှၤမိၢ်ဒၢယဲန့ၣ်န့ၣ် အဃိန့ၣ် နသးသူအီၣ်တၢ်တလီၢ်လီၢ်တလီၢ်လီၢ်, နသးသူအီၣ်မ့ၢ်တၢ်ဟဲဧါမ့ၢ်တၢ်ဆံၣ်တၢ်ဆံၣ် အဃိန့ၣ် တလီၢ်လီၢ်လီၤ. တဘျီန့ၣ် အဝၤန့ၣ်ဟဲက့ၤကဒါဒီး အဝၤဟဲက့ၤကဒါန့ၣ် အဝၤန့ၣ်ဟ့ၣ်အီၤစ့ကျိၣ်စ့နီတဘၣ်ဘၣ်, အဝၤန့ၣ်ဟဲက့ၤဃုအ့ၣ်လိာ်သးဒီးအီၤလီၤနီၤနီၤ. ဟဲက့ၤဃုအ့ၣ်လိာ်သးလီၤအီၤလီၤ တၢ်တဲအီၤဒီး နပိာ်မုၣ်ပှၢ်အံၤတဲဝဲဒၣ် နအိၣ်လၢခံနီၤန့ၣ် နတယိတတီဘၣ်နီၤ, နဆါလီၤအီၣ်ဘုဘ့ၣ်ခၣ်သး, နဆါလီၤအီၣ်သိ နဆါလီၤအီၣ်ဖဲ, တကးဒံးဘၣ်န့ၣ် နဟးဘုၣ်အီၣ်ဘုၣ်အီဒီးပှၤပိာ်တၢၢ်ပိာ်ခွါ ပှၤတဲဝဲဒၣ်ယဲန့ၣ်နီၤ. တဲဘျီဒီးပှၤသူၣ်ဒိၣ်သးဖျိးန့ၣ် အဝၤန့ၣ်နီၤ တဒ်သိးလၢညါလၢၤဘၣ်, အမါန့ၣ်ဒုးတူၢ်ဝဲတၢ်တမုာ်လၢၤဘၣ်နီၤ. တဘျီန့ၣ် တဘျီန့ၣ် အဝၤန့ၣ် တယံာ်တမီၢ်ဒီး အဝဲမံတၢၢ်လီၤခဲန့ၣ် ခံသီသၢသီန့ၣ် အဝဲက့ၤလီၤဒီးလၢသုးကျါဒီးနီၤ, ပကတဲတ့ၢ်မးလၢဆၢကတီၢ်ဖဲန့ၣ်အခါန့ၣ် ဘၣ်ဃးလၢ ပှၤကညီသုးနီၤ, ပှၤကညီသုးဒီးဝဲဒၣ်ပယီၤသုးနီၤဒ်န့ၣ် တၢ်ဒုးတၢ်ယၤန့ၣ် အိၣ်စဲးပြဲးစဲးပြဲးစဲးပြဲးယလီၤနီၤနီၤ, ဖဲကီၢ်ဆၢသ့ၣ်တဖၣ်န့ၣ်နီၤ. တဘျီန့ၣ်ဒီး ပှၤနီၢ်မိၢ်ဒၢတဂၤဒီး မၤတဘၣ်လၢၤဘၣ်နီၤ, တဘျီဒီးလဲၤဝဲလၢအနီၢ်ဟံၣ်န့ၣ်နီၤ. လဲၤတုၤလၢနီၢ်ဟံၣ်လီၤ တဲပျးဝဲအနီၢ်တၢ်ဂ့ၢ်တၢ်ကျိၤန့ၣ်နီၤ, သူၣ်စိးသးစိးဒီးခိၣ်နူာ်ဘံဘူစၢၤသၢနီၤ, ဒီးအီၣ်တအိၣ်အီတအိၣ်ဒီး ဆါလီၤအီၣ်သိဆါလီၤအီၣ်ဖဲ ကစၢ်သးသမူတဂၤအဂီၢ်, ဒီးအဖိမုၣ်တဂၤအဂီၢ်ဒီး မၤဝဲတသ့ဖဲအသ့နီၤနီၤ. အဃိန့ၣ် အဝၤဒီးတနၢ်ပၢၢ်ဝဲဘၣ်ဒီး တကးဒံးဘၣ်ဟဲက့ၤဃုတၢ်အ့ၣ်လီၤမးမးနီၤ, နၤဂ့ၤပှၤနာ်က့သ့ၣ်ဒီး ပတူၢ်ဘၣ်တၢ်တမုာ်ယုၢ်ဘၣ်နီၤနီၤ. တဘျီနၤဒီး အနီၢ်ဒုးမၤတဘၣ်ယံၤဘၣ်နၤနီၤ, ပှၤဟ့ၣ်ဂံၢ်ဟ့ၣ်ဘါဒဲမုၣ်န့ၣ် တဲဝဲဒဲမုၣ်တဲဝဲ တဘၣ်လိၣ်ဆိကမိၣ်ဆိကမးတၢ်နီတမံၤတဂ့ၤ, တၢ်လၢနကဲထီၣ်ပှၤနီၢ်ဒီမုၢ်ဝၤအံၤ ဒ်သိးနပျ့ၤတမဲလီၤတဲဝဲဒၣ်, အဃိန့ၣ်တဘျီခီန့ၣ် ပအ့ၣ်ဘၣ်ပပျ့ၤမးမးလီၤတဲဝဲဒၣ်, အဃိန့ၣ် ပှၤနီၢ်ဒီမုၢ်ဝၤဒီး ပှၤတအ့ၣ်လိာ်သးတအိၣ်နီတဂၤဘၣ်, အမါနီၢ်န့ၣ် ပကတဲတဲမးဟ့ၣ်ဂံၢ်ဟ့ၣ်ဘါထီဘိလီၤနၤနီၤ, တဘျီဟဲက့ၤအိၣ်ဒီးဖဲဟံၣ်န့ၣ်တသီခံသီ ပကတဲတဲမးပှၤနီၤ တၢ်တနံၤန့ၣ် ကဘၣ်ဖဲမုၢ်ဒၣ်မုၢ်ဃ့ၢ်လီၤဝဲန့ၣ် 2 နၣ်ရံၣ် 3 နၣ်ရံၣ် 4 နၣ်ရံၣ်အဆၢကတီၢ်ဖဲန့ၣ်ခါန့ၣ်နီၤ, ဘၣ်မနုၤဃိန့ၣ် အဝၤန့ၣ် တအိၣ်ဘၣ်လီၤဒီး အဝၤန့ၣ်က့ၤလီၤတၢ်မဲာ်ညါခါန့ၣ် အဝဲအိၣ်တီၢ်လၢအဖိမုၣ်ဟံၣ်တဖျၢၣ်န့ၣ်ခံဂၤနၤနီၤ, အဖိမုၣ်ဆံးတဂၤန့ၣ်နီၤ, တဘျီန့ၣ်ပှၤ အဝဲတၢ်ဆိကမိၣ်ဆိကမးကဲလဲၣ် တသ့ၣ်ညါဘၣ်န့ၣ် အဝဲလဲၤလီၤလၢပၢၤလၢ်တကုာ်ဖိ ခဲန့ၣ်တဂၤန့ၣ် အိၣ်ဒီးမုၢ်ဂၤတဂၤက့ၤ, မုၢ်ဂၤတဂၤန့ၣ် အဝဲအိၣ်ဒီးအစဲးနီၤနီၤ, ဆါတကသံၣ်ကသီ မဲာ်တၢ်အီၣ်တၢ်အီလၢကိၣ်ဖိနီၢ်ဖိတစဲးဖိတမှဲးဖိနၤနီၤ, တဘျီန့ၣ်နီၢ်န့ၣ် ကၠီထီၣ်ကျိၣ်စ့လီၤဒီး လဲၤပှ့ၤဝဲကသံၣ်န့ၣ် လဲၤပှ့ၤဝဲကသံၣ်ခံပူၤ, လဲၤပှ့ၤဝဲတၢတပူၤန့ၣ် ကဲပစိၤဂီၤ, ပစိၤဂီၤတပူၤ ဒီးဝဲဒၣ်ပာ်မံၤဒိတပူၤနၤ, တဘျီဒီးမုၢ်ဂၤန့ၣ် ဆိကမိၣ် မ့ၢ်ဖိဒိၣ်မုၣ်ဟဲပှ့ၤကသံၣ်အါတၢ်လဲၣ်နၤ, ဒီးတၢ်တဲအီၤဒီးဖိဒိၣ်မုၣ် ဒီးနဟဲပှ့ၤကသံၣ်တဘျီညါ နဟဲပှ့ၤအါတၢ်လဲၣ်နၤ, နပှ့ၤဒီဒီပူၤလီၤတဲဝဲ မ့ၢ်ကမနုၤလဲၣ်တဲဝဲ, သံကွၢ်ဝဲဒၣ်နီၢ်တဂၤန့ၣ်, တဘျီနီၢ်ဒီးနီၢ်တဂၤန့ၣ် တဲအီၤ မုၢ်ဂၤတဲဝဲဒၣ် တၢ်တဲလံၣ်ဝဲဒၣ်, တဲလံၣ်ဝဲဒၣ်မုၢ်ဂၤတဂၤန့ၣ်မ့ၢ်နီၤ, တဲမုၢ်ဂၤတဲဝဲဒၣ် အံၤဒ်သးဝၤန့ၣ် တဲဝဲဒၣ်ကက့ၤလီၤလၢတၢ်မဲာ်ညါ လၢပသုးခိၣ်ကျါဒီး အဃိန့ၣ်ဒီး ကသံၣ်ကသီဒီးသးကပှ့ၤပာ်န့ၢ်အီၤ, ဘၣ်မနုၤဃိဒီး တဘျီတခီၣ်ဒီး မ့ၢ်ကဲထီၣ်သးလၢတၢ်ခိၣ်ထီၣ်ဃံဆါမနၤဆါ တၢ်ဆိးက့ဆါဘီဒီးကအီၣ်ဒၣ်ဝဲ, တဲလံၣ်ဝဲဒၣ်မုၢ်ဂၤတဂၤန့ၣ်နီၤ, မုၢ်ဂၤတဂၤဒီးနၢ်ဝဲ ပှၤတဲယဲလီၤဒီးနၢ်ဝဲယဲန့ၣ်က့လီၤ, တဘျီဆါန့ၢ်ဝဲန့ၣ် ပာ်မံၤဒိတပူၤဒီး ပစိၤဂီၤတပူၤနီၤ, တဘျီန့ၣ် sorry ပှၤကလုၢ်သီၣ်ဘံၣ်သီၣ်တၢ်မးနၤနီၤ ဒီပုၢ်ဒီဝဲၢ် sorry နီၤ, တဘျီပှ့ၤဝံၤလီၤဒီး အဝဲဟဲက့ၤဝဲလၢဟံၣ်န့ၣ်နီၤ, ဟဲက့ၤဝဲဟံၣ်ကဘၣ်ပှၤခဲန့ၣ်ခါ ကဘၣ်ဖဲ 4 နၣ်ရံၣ်လံနၤဧၢ, ပကတဲယဲန့ၣ် အိၣ်ဘၣ်လ့ခီၣ်ထံးယဲန့ၣ် မုၢ်လီၤနုာ်ချဲးဝဲတစဲးဖိနၤနီၤ, တဘျီန့ၣ် ပှၤတကၠိၢ်ဖိန့ၣ် အဖိမုၣ်န့ၣ် ဟီၣ်ညါ, ဟီၣ်လဲလိာ်နၤ အဖိမုၣ်တဂၤန့ၣ်, ဟီၣ်ဒီးဟီၣ် ဟီၣ်ဒီးဟီၣ် ဟီၣ်ဟီၣ် ဟီၣ်မၤလီၤဃာ်မးလၢအအိၣ်ဝဲဒၣ်ဟံၣ်တဖျၢၣ်ပူၤန့ၣ် အိၣ်ဝဲဒၣ်အီၤတဂၤလီၤ အမိၢ်န့ၣ်တအိၣ်ဘၣ်ယဲန့ၣ်, ပှၤဟံၣ်ခိၣ်ဟံၣ်ဃီန့ၣ် နၢ်ဟူနၤ မ့ၢ်ဖိသၣ်တဂၤမ့ၢ်အဟီၣ်လဲလိာ်ဘၣ်မနုၤလဲၣ်နၤ, အမိၢ်တီၢ်အီၤဟီ မ့ၢ်အဘၣ်မနုၤလဲၣ် ပှၤတသ့ၣ်ညါဘၣ်နၤနီၤ, ခဲန့ၣ်တခွ့တခွါန့ၣ် ပကတဲတ့ၢ်မး အိၣ်ဝဲဒၣ်လၢဖံသးပှၢ်ဒီးဖုသးပှၢ်ခံဂၤယံၤ ပကတဲတ့ၢ်မးဘၣ်လၢအဝဲ အဟံၣ်န့ၣ်တဘိတယံၤဝဲဒၣ်ဒီး အဝဲဒၣ် အဝဲဒၣ်မုၢ်ဂၤနီၢ်တဂၤန့ၣ် က့ဘၣ်တဲပိစါန့ၣ်နီၤ, တဘျီဒီးနီၢ်အဝဲဒၣ်ဖုသးပှၢ်ဒီးဖံသးပှၢ်ခံဂၤန့ၣ် ပှၤ တၢ်လီၤတိၢ်လီၤဆီဘၣ်လံနၤဧၢ, ဖိသၣ်တဂၤအံၤဟီၣ်တပှၢ်တၢၢ်န့ၣ် တပတုာ်နီတထံၣ်ဘၣ် ဟီၣ်စဲးတဲာ်တၢ်တဘျုးနၣ်ရံၣ်န့ၣ်နၤ တၢ်ဟီၣ်မးလဲၤလိာ်မ့ၢ်ဘၣ်မနုၤလဲၣ်နၤ, တဘျီလဲၤလီၤတဲဝဲဒၣ်မုၢ်ဂၤဖါတံၢ်ဖဲန့ၣ်တဂၤ, နီၢ်မုၢ်လၢတဲမုၢ်ဂၤဒီးဖဲန့ၣ်တဂၤလီၤ တဲဒိၣ်မုၣ် ဖိဒိၣ်မုၣ်တဲဝဲဒၣ်, အံၤဒ်တၢ်လံၤမုၣ်ဖိဖဲန့ၣ်တဂၤန့ၣ် ဒီးအမါယဲၢ်ဝဲယဲၢ်လဲၣ် လၢသးတသ့ၣ်ညါယဲၢ်ဝဲဒၣ် အဖိတဂၤန့ၣ် ဟီၣ်မးလဲၤလိာ်တဲဝဲဒၣ် တၢ်တနၢၤထီၣ်နီတဘျီဘၣ်, မ့ၢ်နသုပကဲလဲၤကွၢ်စၢ်ပၠးထံၣ်တဲဝဲဒၣ်, မ့ၢ်အဘၣ်ယဲၢ်မနုၤလဲၣ်တဲဝဲ တဘျီဒီး ပကတဲတ့ၢ်မးလၢဖံသးပှၢ်ဒီးဖုသးပှၢ်မုၢ်ဂၤဖါတံၢ်ခဲန့ၣ် ကွၢ်တဝီဖိကိးသးအိၣ်မးခဲန့ၣ် သၢဂၤလွံၢ်ဂၤယဲၢ်နၤ တဲပိစါန့ၣ်နီၤ, တဘျီန့ၣ် အဝဲလဲၤထီၣ်လဲၤလဲၤလဲၤတုၤဝဲဖဲဟံၣ်ခီၣ်ထံးလီၤဒီးကိး ဧၢ တဝဲဒီးမုၣ်, အိၣ်ဖိဒီးမုၣ်, မနုၤလဲၣ်တဲဝဲဒၣ် နဖိမုၣ်တဂၤဒီးမ့ၢ်ဟီၣ်လဲၤလိာ်ဒီးဘၣ်နၤလဲၣ်တဲဝဲ, ပှၤတစံးဆၢတၢ်နီတမံၤ အဖိမုၣ်န့ၣ် အိၣ်ဖဲဒီးကိးပူၤန့ၣ် ဟီၣ်လဲၤလိာ်န့ၣ်နီၤ, တဘျီဒီး အဝဲသ့ၣ်သ့ၣ်န့ၣ် ကိးဝဲဒၣ်နီၢ်တဂၤန့ၣ် ခံထံၣ်သၢထံၣ်လၢကိးတဟူဘၣ်နီၤ ကိးတဟူဘၣ်လီၤဒီး အဝဲသ့ၣ်သ့ၣ်န့ၣ် လဲၤထီၣ်ဝဲဖဲဟံၣ်ပူၤန့ၣ် လဲၤထီၣ်ဟံၣ်ပူၤပူၤလီၤလၢကွၢ်ကၠိဝဲဒီးကိးပူၤန့ၣ် ဝဲဖုးမၤဆၢဖုးနၤနီၤ, နီၢ်တဂၤန့ၣ် အဝဲအီၣ်ဝဲအီၣ်သံလိာ်သးလၢကသံၣ်န့ၣ်နီၤ, ပာ်မံၤတိၤ ပကတဲတ့ၢ်မး ပာ်မံၤတိၤဝဲတကၠိၤ ဒီးဝဲဒၣ်ကသံၣ်ပကၠိန့ၣ်တကၠိၤနီၤ, တၢ်နကတဲ ပကတဲတ့ၢ်မး နမိၢ်ဒၢဘၣ်ယဲန့ၣ်ဒီး နအီၣ်ယၤယဲန့ၣ်မးပ့ၢ်ဘၣ်နၤ ခါတဘှဲလီၤ ပကတဲမ့ၢ်အမဲာ်ဘှဲထီၣ် မ့ၢ်အသွံၣ်လီၤဝါ အဝဲဒၣ်အလိၤလီၤဝါလၢာ်လံနၤနီၤ, ပှၤလဲၤထံၣ်အီၤန့ၣ် အဝဲသံလံနီၤ ပကတဲတ့ၢ်မးလၢအဒၢန့ၣ် ဖျါထီၣ်ပၠးတစဲးတစဲးလံ, တုၤမ့ၢ်ဝဲအီၣ်သံလိာ်သးလၢကသံၣ်သ့ၣ်တဖၣ်န့ၣ်လီၤန့ၣ် အဟၢဖၢန့ၣ် ဟဲတုၤဒိၣ်လီၤန့ၣ်အလီၢ်န့ၣ်နၤနီၤ, အဃိန့ၣ် မဲာ်သၣ်မးဝါပူၤနီၤ မဲာ်သၣ်အိၣ်မးလံကျိဘှဲၣ်ကတဲာ်န့ၣ်, အခါတဘှဲလီၤန့ၣ် စုက့ၣ်ခီၣ်က့ၣ်လီၤန့ၣ် သံဝဲန့ၣ် အဖိမုၣ်န့ၣ် ပျံၤန့ၣ် ဟီၣ်ဝဲဒၣ်ဖဲန့ၣ်နီၤ ပှၤအံၤဒီးဖုသးပှၢ်ဒီးဖုသးပှၢ်ဝဲ ပှၤဒူဖိတဝီဖိဖဲန့ၣ်သ့ၣ်တဖၣ်ဒီး ပှၤန့ၣ် ဖုးမၤဆၢဖိထဲယဲန့ၣ် ဝဲဖုးမၤဆၢဖိယဲလီၤနၤနီၤ, ဒီးတဲဝဲတၢ်လံၤမုၣ်ဧၢ ဒီးနတဂၤနတၢ်ဆိကမိၣ်ကလဲၣ် ဒီးသ့ၣ်ညါဘၣ်နတသးကညီၤဒီးနဖိမုၣ်ဆံးဒီး နဖိမုၣ်တဂၤနီၢ်ဆံးဆံးလီၤန့ၣ် နမၤကဲန့ၣ်, ပှၤနမၤတဘၣ်ဘၣ်နၤ, တဘျီန့ၣ် ပှၤလဲၤတဲပၠးဝဲအနီၢ်န့ၣ်နီၤ, ပှၤလဲၤတဲပၠးဝဲအနီၢ်လီၤဒီး ပှၤအနီၢ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ် သူၣ်ပှံသးပှံထီၣ်ဝဲဒၣ် အဝဲဒၣ်ဒ့ဖိတဂၤန့ၣ်နီၤ တဘျီမၤတဘၣ်ဘၣ်နၤနီၤ, တၢ်တဟါနၤနီၤဒ်န့ၣ် ပကတဲတ့ၢ်မးလၢ ပှၤမၤဂ့ၤမၤဝါလံနၤနီၤ, ပှၤကဘၣ်စိာ်သီဒီးနၤနီၤ, အဃိန့ၣ် ပှၤလဲၤဖံးန့ၢ်ဝဲဒၣ်သီခါခဲန့ၣ် တပၤခံပၤအံၤနီၤ, သီခါဘၣ်ဒီး ပှၤလဲၤဖံးန့ၢ်သီခါကပျၢ်ကယၤဘၣ်ကဒီး အဝၤဒီးတအိၣ်ယံၤဘၣ်, အကျိၣ်အစ့တအိၣ်အါယံၤဘၣ်, အဃိန့ၣ် ပှၤမၤဝဲကပျၢ်ကယၤနီၤ, ဘၣ်တၢ်န့ၣ် တၢ်တလီၤတံၢ်လီၤဆဲးဘၣ် တဲအဖိစါန့ၣ်နီၤ, နမၤကပျၢ်ကယၤ တၢ်လၢပှၤမိၢ်ဒၢအသံန့ၣ် အဆူၣ်မးနၤနီၤ, မိၢ်ဒၢသံန့ၣ်တကးဒံးဘၣ်န့ၣ် ပကတဲတ့ၢ်မၤကဲပှၤလၢသံဆူၣ်သံဆီးနီၤ အဃိန့ၣ် ပှၤကညီလၢကဲသံလီၤကီးမ့ၢ်ဂ့ၤ မၤသံလီၤသးသ့ၣ်မ့ၢ်ဂ့ၤ ဘၣ်ဃးလၢ အမုၢ်နံၤတတုၤဒံးဘၣ် မၤသံဆိလီၤကစၢ်သးယဲန့ၣ် ပှၤကိးလၢပှၤသံဆူၣ်သံဆီးနီၤနီၤ အဃိန့ၣ် အမုၢ်နံၤတထီၣ်ဘးဒံးဘၣ် အဝဲသ့ၣ်သ့ၣ်မၤသံလီၤကစၢ်သးဆိနီၤ ကိးယဲန့ၣ် အဃိန့ၣ် ပှၤကဲပှၤလၢပှၤမိၢ်ဒၢယဲန့ၣ် ဝဲဆူၣ်တပှၢ်လီၤ အဃိန့ၣ် ပှၤမၤတဘၣ်ဘၣ်နီၤ ဘျီဒီးပှၤမၤ လီၤသီခါန့ၣ် ဟီၣ်တရါန့ၢ်အီၤ ပကတဲတ့ၢ်မးဘျီဒီး ပကတဲတ့ၢ်မးလၢ ဖဲဟံၣ်ပူၤန့ၣ်ဟီဒီး ပှၤလၢဃုဖဲလၢ်လၢ်န့ၣ် မ့ၢ် phone number မနုၤနၤဘၣ် ပှၤဃုကွၢ်ဃုကွၢ်လီၤ ပှၤထံၣ်ဝဲ phone number တဖျၢၣ်နီၤ တဘျီပှၤကိးစဲး ပှၤစဲးကျိးဝဲဒၣ်အဝၤလၢဝဲသုးကျါန့ၣ်နီၤ ဘၣ်လၢအဝၤန့ၣ် က့ၤလီၤဝဲတုၤတသီခံသီဒီးယဲလီၤ တဲဖိဆၣ်န့ၣ်နီၤ ပှၤစဲးကျိးအဝၤလၢပှၤတဲအီၤနမါဒုးသံလံ အီၣ်သံလီၤသးလၢကသံၣ်န့ၣ် ပှၤတဘျီနီၤလီၤဒီး အဝၤန့ၣ်ဟဲက့ၤထီၣ်ကရီဝဲန့ၣ်နီၤ ဟဲက့ၤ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 တုၤဝဲန့ၣ် အိၣ်မး7နၣ်ရံၣ်8နၣ်ရံၣ် တဲဒၣ်ဘၣ်ဆၣ်န့ၣ်နီၤ ပှၤထံၣ်လီၤဝဲ အမါကၠိၣ်တကျီန့ၣ် အဝဲဟီၣ်တပှၢ်တၢၢ်န့ၣ်သးဘိကသီၣ်တဲာ်မးနီၤ ပကတဲတ့ၢ်မးလၢ အကစၢ်တၢ်ပီၢ်ယၢ်ဒုးစဲးခံလံ ဘၣ်မနုၤဃိလၢဖဲအမါအိၣ်မူဒံးခါဒီးန့ၣ် တလူၤဘၣ်ဝဲအမါသးဘၣ်နီၤ ပကတဲတ့ၢ်မးလၢဝဲဟဲက့ၤဃုတၢ်အ့ၣ်လိာ်တကးဘၣ်န့ၣ် တဲပၠးလၢအမါန့ၣ် အဲၣ်ဘၢအီၤနီၤနီၤ အဃိန့ၣ် ပှၤမိၢ်ဒၢဒီးန့ၣ် အသူၣ်ဆံးသးဆံးလီၤ အဃိန့ၣ် ပၢၢ်တုၤလၢကိးမ့ၢ်တကဲလၢၤဘၣ်လၢၤဘၣ်နီၤ တၢ်န့ၣ်ဖးနးညါနီၤနီၤ မၤသံလီၤသးပှၢ်အဝဲဟီၣ်ဟီၣ်ပှၢ်တၢ်န့ၣ် အဘိကက့ၤပၠးဘၣ်လိာ်အမါခံဂၤတဲဖိဆၣ်န့ၣ်နီၤ တဘျီလီၤဒီး ပှၤ သီခါန့ၣ်ဟီၣ်တရါကရီလီၤဒီး ဘၣ်ဒီးသီခါသ့ၣ်တဖၣ်န့ၣ် သ့ၣ်မၤကရီဝဲက့ၤ တဲဖိဆၣ်န့ၣ်နီၤ အဃိန့ၣ် ပှၤမၤန့ၢ်တလီၤတံၢ်လီၤဆဲးဘၣ် ပှၤမိၢ်ဒၢဒီး သီခါဟီၣ်တရါဘျီဒီး သီခါန့ၣ်က့ၤနီၤနီၤ သီခါက့ၤဘျီဒီး ပှၤဒူဖိ ပကတဲတ့ၢ်မးလၢပှၤဒူဖိတဝီဖိဖဲန့ၣ် သ့ၣ်တဖၣ်န့ၣ် အီသံးအီမ့ၤဒိၣ်ဖဲအီသံးအီလီၤ ပှၢ်ပှၤက့ၤတဂၤတဂၤတဂၤနီၤနီၤ တဘျီဒီးအိၣ်တၢ်ဟံၣ်ပူၤန့ၣ် အိၣ်တၢ်ဝဲခံဂၤနီၤ ပဝဲဒၣ် အဝၤတဂၤဒီး အဝဲဒၣ်အနီၢ်အဝၤတဂၤ ပကကိးညီလၢ ယီၤဖးယံၤလီၤ ပကတဲတ့ၢ်မးနီၤ ဘၣ်မနုၤဃိလဲၣ် အမါအနီၢ်အဝၤတကပၤဒီးယဲန့ၣ်နီၤနီၤ အဃိန့ၣ် ဆိကမိၣ်ဒုးသုကနၢ်ပၢၢ်လီၤသးနီၤနီၤ ပကိးညီလၢအယီၤဖးဝံၤလီၤနီၤ တဘျီလီၤဒီး မ့မ့ၢ်အဖိမုၣ်အီၤဒုးန့ၣ် အနီၢ်န့ၣ် က့ၤကၠီဝဲလၢဟံၣ် တပျဲထံၣ်လိာ်သးလၢအဝဲဒၣ် အပၢ်ဘၣ်နီၤ အသးပှံၢ်ထီၣ်ဝဲ ဘၣ်မနုၤဃိလဲၣ် အဒ့မုၣ်န့ၣ်သံန့ၣ်လၢအဝၤဃိလီၤ ဆိကမိၣ်ဝဲထံၣ်ဝဲလၢအဝၤန့ၣ်တၢ်ကမၣ်လီၤ ဘၣ်မနုၤဃိလဲၣ် အဝၤန့ၣ်ဟဲက့ၤဃ့အ့ၣ်လိာ်တၢ်ဆီက့လိာ်မးမးဒီး ပှၢ်တဘျီန့ၣ် အဝဲကွဲမ့ၢ်တ့ၢ်ဝဲအယီၤဖးန့ၣ်နီၤ ကွဲမ့ၢ်တ့ၢ်ဝဲကၠီဒီးလီၤန့ၣ် ကၠီမၤတဘၣ်အါတီၢ်အါနၢ်မးယဲနီၤ အဝဲသ့ၣ်မံဝဲဖဲအမါခီကပၤန့ၣ်နီၤ အဝဲသ့ၣ်မံ မံမံတၢ်န့ၣ် တၢ်န့ၣ် ကဘၣ်လၢဖးဖီမုၢ်တကွၢ်မုၢ်တဲဖိစၢ်န့ၣ်နီၤ ပှၢ်တဘျီဒီး ပှၤကညီတအိၣ်နီတဂၤ အဝဲသ့ၣ်မံခံဂၤဒီး မံခံဂၤလီၤ ပှၢ် ပနၢ်ရံၣ်ပနၢ်ဖီဘၣ်ဖးဖီမုၢ်န့ၣ် တဲဖိစၢ်န့ၣ်နီၤ တဘျီန့ၣ် ပှၢ်ထွံၣ်အူယူၤထီၣ်ထွံၣ်မီၤတၢ်ကလါနၤဧၢ ထွံၣ်မီၤတပှၢ်တၢၢ်လီၤ ပှၢ်နၤတဖျၢၣ်ဖိလီၤန့ၣ် တၢ်ဟဲက့ၤဒဲ အဟံၣ်ကပၤန့ၣ် ကြီ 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 တၢ်ဟဲက့ၤတရူးဝဲဟံၣ်န့ၣ်နီၤ တၢ်တရူးတရူး တရူးတရူး ပှၢ်န့ၣ် ကလံၤဟဲပၠးယီၤဖဲန့ၣ်က့နီၤ ကလံၤဟဲတပှၢ်တၢၢ်န့ၣ် ပှၢ်သ့ၣ်လၢခိၣ်တချဲမးနီၤ ပှၢ်န့ၣ် အဝဲသ့ၣ်သ့ၣ်ခံဂၤန့ၣ် လံၤမၤတၢ်ညါ နီၢ်နီၢ်သးန့ၣ် အ့ အ့ တဲဝဲဒၣ် ပုၢ်ဒ့ဧၢ တၢ်ဝဲဒၣ်တလိၤညါလၢၤဘၣ်တဲဝဲဒၣ် ပကဘၣ်ဖျိးလီၤတဲဝဲဒၣ် မ့ၢ်တဲကလံၤဟဲဆိၣ်ဒီး ကလံၤပကတဲတ့ၢ်မးသ့ၣ်လၢဝၣ်ဒီး ဟိးလၢအဂုၤအဂၤဒံးဘၣ်ဒီး ကဘၣ်ဟိးဝဲယဲ ယၤတၢ်တဟိးဒီး တမ့ၢ်တၢ်လၢၤဘၣ်နီၤ ပှၢ်န့ၣ် အဝဲသ့ၣ်ခံဂၤန့ၣ် စံၣ်လီၤလၢကီၢ်လီၤဒဲးန့ၣ် တဘျီန့ၣ် အဝဲသ့ၣ်ခံဂၤန့ၣ် က့ၤစံၣ်လီၤကီၢ်လီၤဒဲး က့ၤစံၣ်တူၢ်တူၢ်တူၢ် က့ၤစံၣ်ဝဲလၢနီၢ်ဟံၣ်န့ၣ်နီၤ က့ၤစံၣ်တုၤလၢနီၢ်ဟံၣ်လီၤ ပှၢ်က့ၤမၤကသါတဖိမၤပျံၤတၢ်ကွၢ်လီၢ်ခံမးတချုးဘၣ်နီၤနီၤ အဃိန့ၣ် ပှၤမိၢ်ဒၢတဂၤန့ၣ် နီၢ်တဂၤန့ၣ် အကၠိၣ်တကျီန့ၣ် အိၣ်တီၢ်ဝဲဖဲဟံၣ်ပူၤလီၤနီၤနီၤ အဃိန့ၣ် ပှၤမိၢ်ပှၤသံတဂၤန့ၣ် အဒုန့ၣ် ပှၤတအိၣ်ခိးနီတဂၤဒီးယဲဘၣ်နီၤ တဲဖိစၢ်န့ၣ်နီၤ ပှၤဟဲက့ၤစံၣ် အဝဲအဝၤမးပျံၤအီၤဒီးလၢမၤတဘၣ်လၢၤဘၣ်နီၤနီၤ တဘျီဒီးအမါကးဝဲဒၣ်ကၠီဝဲန့ၣ်ဒီး တၢ်တဲဒီး သုဟဲက့ၤစံၣ်ဘၣ်မနုၤလဲၣ် တဲပျးဝဲတၢ်ဂ့ၢ်တၢ်ကျိၤန့ၣ်နီၤ တဘျီန့ၣ် အနီၢ်န့ၣ်သးပှံၢ်ထီၣ်တၢ်လီၤ အနီၢ်န့ၣ်တဲဝဲဒၣ်အဝဲအဒ့ဖိန့ၣ်တဲဝဲဒၣ် တၢ်ခဲလၢာ်ကျါန့ၣ် လိၣ်လၢနဃိလီၤတဲဝဲဒၣ် မ့တမ့ၢ်လိၣ်လၢနဃိဘၣ်န့ၣ် သးဒ့မုၣ်န့ၣ် တဘၣ်သံဒံးဘၣ်တဲဝဲဒၣ် နဟဲက့ၤဃုအ့ၣ်လိာ်သးဒီးနမါမးမးတဲဝဲဒၣ် ဖဲနမါအိၣ်မူဒံးအခါန့ၣ် နတပျံၤနမါဘၣ်တဲဝဲဒၣ် နတအဲၣ်နကဟုကယာ်နမါဘၣ်တဲဝဲဒၣ် အံၤမးနမါသံမး နဟဲက့ၤ နပျံၤတၢ်လၢနမါန့ၣ် ပှၢ်အဝၤန့ၣ် ပကတဲတ့ၢ်မးလၢအနီၢ်န့ၣ် တဲဆါအီၤမျိုးတဖၣ်မျိုးနီၤနီၤ ဘၣ်ဆၣ်သနာ်က့ဒီး သ့ၣ်ညါသးလၢတၢ်ကမၣ်လီၤတတဲအါအါတၢ်ကိးပူၤနီတကဲးကဲးဘၣ်နီၤနီၤ ပကတဲတ့ၢ်မးလၢအနီၢ်နီၤဒ်န့ၣ် အမဲာ်သၣ်န့ၣ် ဟဲလီၤဃာ်ဒ်သိး နီၢ်ဖဲမိၢ်နီၢ်မိၢ်ဒၢတဂၤန့ၣ် အသံတၢ်ဖိစၢ်န့ၣ်နီၤ တဘျီဒီးအဖိမုၣ်န့ၣ် ဟဲလၢအပၢ်အိၣ်တပဲာ်ပဲာ် ဒီးက့ၤလၢဝဲဒၣ် အမုၢ်ဂၤအိၣ်တပဲာ်ပဲာ်မးနီၤနီၤ တဘျီန့ၣ်အိၣ်ဒီးဝဲန့ၣ် ခံသီသၢသီလီၤဒီး ပှၤလဲၤခူၣ်လီၤဝဲနီၤနီၤ ပှၤလဲၤခူၣ်လီၤဝဲတၢ်သွၣ်ခိၣ်န့ၣ်နီၤ တၢ်သွၣ်ခိၣ်ဖဲပဘူးလၢထံဝါခံတကပၤန့ၣ် တဲအဖိစၢ်န့ၣ်နီၤ လဲၤခူၣ်လီၤဖဲတၢ်သွၣ်ခိၣ်န့ၣ်နီၤ ပှၤပျဲသိးထီၣ်လဲၤဆ့ကၤမိၢ်ဒၢတဘ့ၣ်နီၤ ထံကညီ ထၢၣ်ကညီဖဲန့ၣ် တဖျၢၣ်နီၤ ဘၣ်ဆၣ်သနာ်က့ က့န့ၣ် ပၢ်မ့ၢ်ခံန့ၣ် 20 30န့ၣ် ပကတဲတ့ၢ်မးလၢ ပှၤသ့ဆူၣ်သ့ကၠီအဆ့ကူဆ့ကၤယဲန့ၣ် တမ့ၢ်လၢပှၤကသူဝဲလၢၤဘၣ်နီၤနီၤ အဃိန့ၣ် ပှၤလဲၤပာ်လီၤဖဲအပူၤခိၣ်ထီၣ်ဒ်သိး ပှၤကိးဝဲဒၣ် ပှၤထီၣ်ပှၤလိၤအိၣ်တစၢၤဒၣ် တၢ်သ့ၣ်တဖၣ်န့ၣ် တ တဘျီဒီးအိၣ် ဘျီဒီးမ့ၢ်တယံာ်တမီၢ်န့ၣ် အဝၤန့ၣ်ဟီဒ်န့ၣ် က့ၤလီၤလၢသုးကျါတၢ်နီၤ. မ့မ့ၢ်လၢအဖိမုၣ်န့ၣ်အိၣ်တီၢ်လၢအမုၢ်ဂၤန့ၣ် ပှၤပကတဲတ့ၢ်မးလၢနီၤ ဖဲတၢ်ခံသီသၢသီတၢ်ပူၤန့ၣ် ပှၤပှၤမိၢ်ဒၢတၢ်အကၠိဆူၣ်မးနီၤနီၤ. အတၢ်ဟဲက့ၤလီၤတၢ်မးမးလီၤနီၤ မုၢ်ဟါမ့ၢ်တၢၢ်လီၤနီၤ ဖဲ 8 နၣ်ရံၣ် 9 နၣ်ရံၣ်န့ၣ်နီၤနီၤ ထွံၣ်န့ၣ်မီၤတၢ်ကိးမုၢ်ဟါနီၤနီၤ. ထွံၣ်မီၤတၢ်ကိးမုၢ်ဟါတကးဘၣ်န့ၣ်နီၤ တဘၣ်တနၤနၤန့ၣ် အဝဲဟဲက့ၤကအံၣ်ညါ ဟဲက့ၤကအုနီၤ ဟဲက့ၤဟီၣ်ဘၣ်နီၤ. ဟဲက့ၤကအုဟဲက့ၤဟီၣ်ဘၣ်ဟီဒ်န့ၣ် ပကတဲတ့ၢ်မးလၢ ဒ်သိးဝဲဒၣ် ဟၢဖၢဆါဒ်သိးအဖိကအိၣ်ဖျဲၣ်ပိၢ်စါယဲန့ၣ်မးနီၤ. ဟဲက့ၤဟီၣ်ဟဲက့ၤကိးပသူညါဖဲကတၢၢ်တၢၢ်ဖဲလ့ခီၣ်ထံးန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် တနီၤနီၤန့ၣ်ပျံၤတၢ်ဖၢန့ၣ်နီၤ. အဃိဒီးတနီၤနီၤမံလၢကစၢ်ဟံၣ်တဘိန့ၣ် လဲၤမံလၢသမူသကိးဟံၣ်အိၣ်န့ၣ်နီၤ လဲၤပာ်ဖှိၣ်လီၤအိၣ်ညါ ဟံၣ်တဖျၢၣ်န့ၣ်ဃုဂၤနွံဂၤ ဟံၣ်တဖျၢၣ်န့ၣ်ဃုဂၤနွံဂၤ ဒွဲကပီၤညါမ့ၣ်အူညါကိးနၤဒဲးနီၤ တဲပိၢ်စါန့ၣ်နီၤ. အဃိန့ၣ် အဝဲသ့ၣ်သ့ၣ်ပျံၤတၢ်ဒီး မ့ၢ်နၤအံၤပှၤအံၤဘၣ်ဒီး ပဟံၣ်မ့ၢ်အိၣ်ဘူးန့ၣ် တခွ့တခွါဒီး ပပျံၤတၢ်ယဲၢ်လီၤနၤနီၤ. အဃိန့ၣ် ယဲဒၣ်တဲပြၢဒီးယပျံၤနၤဝဲဒၣ် တဘျီဒ်န့ၣ် ပှၤအိၣ်ဒီးဝဲန့ၣ်န့ၣ် ပှၤဝဲမၤတၢတၢ်မးမးလီၤနၤဧၢ ပှၤမိၢ်ဒၢတဂၤ သ့ဆူၣ်သ့ဆါမၤဒၢတၢတၢ်မးမးလီၤ. ဘၣ်ဆၣ်သနာ်န့ၣ် ဖဲဟံၣ်ဝဲဒ်သိးလၢဝဲတကပၤဟီဒ်န့ၣ် တဘူးတယံာ်ဘၣ် တဲပိၢ်စါန့ၣ် ဖဲလ့ခီၣ်ထံးတရံးတရံး ပှၤတဲဒၣ်တၢ်တဲဖဲန့ၣ်ခါန့ၣ်နီၤ ဖဲနံၣ်ဖဲ 1999 ဒ်ခါန့ၣ်ဟီဒ်န့ၣ် ဖဲလ့ခီၣ်ထံးဒ်သိးတဲပာ်သုအသိးန့ၣ်နီၤ ပှၤဟံၣ်ပှၤဃီန့ၣ် တမ့ၢ်လၢအိၣ်အါဒံးဘၣ်. အဃိန့ၣ် အိၣ်ဒၣ်ပှၤမုၣ်ကမဲ ဒီဖိမုၣ်ခံဂၤယဲနီၤနီၤ. အဖိမုၣ်တဂၤန့ၣ် ပကတဲတ့ၢ်မးလိၣ်ဘီဘိထီၣ်လံ ဘၣ်ဆၣ်သနာ်က့ အဖိမုၣ်န့ၣ် ပှၤကိးလၢနီၢ်တမၣ်နီၢ်တမၣ်လီၤနီၤ တၢ်မၤအမံၤနီၢ်ကီၢ်ဒ်အိၣ် ပှၤတကိးဝဲဘၣ်နီၤနီၤ. ပှၤကိးဖဲမံၤဂ့ၢ်လိာ်ကွဲလီၤ နီၢ်တမၣ်ဂၤဒီး အမဲဒိချိ အမဲကၠူဂၤဒီး အလီၤဃာ်ဒီးတမၣ်အမဲန့ၣ်နီၤ အဃိန့ၣ် ပှၤကိးဝဲတမၣ်နီၢ်တမၣ်နီၢ်တမၣ် နီၢ်တမၣ်တဂၤအံၤ ကဲဒၣ်ပှၤပိာ်မုၣ်တဂၤလၢပကတဲတ့ၢ်မးလၢ တမ့ၢ်လၢပတဲဆူးတဲဆါဒီးတမ့ၢ်ဘၣ်နီၤနီၤ အကဲဒၣ်ပှၤကညီတဂၤလၢခိၣ်နူာ်အဲၣ်ဒိးတပှဲၤတဝါဘၣ် ပှၤကညီဒ်သိးအဖှံဖုးဒ်သိးဝဲဒၣ်ထံဆဲးဘျံးတတုၤလၢၤဘၣ် ပှၤကိးအိၣ်ကဲန့ၣ်သ့ၣ်တဖၣ်န့ၣ်နီၤ အဃိန့ၣ်ဝံသးစူၤ တဘျီန့ၣ် ပှၤပကတဲတ့ၢ်တဘျီခီန့ၣ် အဝဲဂဲၤလိာ်ကွဲလၢဖိဒံဖိသၣ်မၤဟီၣ်ဖိသၣ်မးမးယလီၤနၤနီၤ အဃိန့ၣ်ဘၣ်တနံၤနီၤဒ်န့ၣ် မုၢ်ဃ့ၢ်လီၤန့ၣ် ဖးထီလံနၤနီၤ မုၢ်ဘူးလၢမုၢ်ကဟါလံနၤ တဲအဖိစါန့ၣ် မုၢ်ဃ့ၢ်လီၤဖးထီလံ အဃိန့ၣ်ဆၢကတီၢ်ဃ့န့ၣ်ခါ ဘၣ်ဒီးကဒီးလၢတၢ်ဂိၢ်ခါ ဘူးဒီးလၢတၢ်ဂိၢ်ခါယဲလံနၤဧၢ အဃိန့ၣ် အမိၢ်န့ၣ်တဲ အဝဲဒၣ် နီၢ်တမၣ်တဲဝဲဒၣ် ပလဲၤဃုသ့ၣ်မုၢ်ခံဂၤဖိမုၣ်တဲဝဲ ဘျီဘၣ်ဆၣ်သနာ်က့န့ၣ် ဘၣ်ဃးလၢပှၤမိၢ်ဒၢတဂၤန့ၣ် အဂ့ၢ်အကျိၤန့ၣ် ဟူထီၣ်သါလီၤလံနၤဧၢ ဖဲဘဲကျိးန့ၣ် ဖဲတခွ့တဘိတယံၤဒီးဟံၣ်သ့ၣ်တခွ့တခွါန့ၣ်နီၤ တဘျီန့ၣ် အဝဲသ့ၣ်ဒီဖိမိၢ်ခံဂၤန့ၣ်န့ၣ် ပကတဲယဲလဲၣ် အဝဲလဲၤဃုဝဲသ့ၣ်မုၢ်ဘူးလၢတၢ်သွၣ်ခိၣ်တကုာ်န့ၣ်နီၤ တၢ်သွၣ်ခိၣ်ဒီးတနီၤနီၤဒီး ပကတဲတ့ၢ်မးလၢအဝဲ အိၣ်လီၤထိၣ်စုညါလီၢ်လံၤအိၣ် ထိၣ်စုညါသီအိၣ်နီၤ တဘျီန့ၣ် အဝဲသ့ၣ်ဒီမိၢ်ဖိမိၢ်ခံဂၤန့ၣ် လဲၤဃုသ့ၣ်မုၢ်နီၤန့ၣ် လဲၤဃုတနီၤနီၤန့ၣ် ဟံးန့ၢ်ပှၤ ပကတဲယဲလဲၣ် တၢ်သွၣ်ခိၣ်န့ၣ် ထိၣ်စုညါလီၢ်လံၤသ့ၣ်တဖၣ်န့ၣ်ဒီး အဝဲသ့ၣ်သ့ၣ်န့ၣ် ဟံးန့ၢ်ဝဲဘီးကၢ်န့ၢ်ဝဲနီၤ ဟံးန့ၢ်ဘီးကၢ်န့ၢ်ဝဲဘျီဒီး မ့ၢ်နီၢ်တမၣ်နီၤဒ်န့ၣ် ထံၣ်ဒီးပှၤမိၢ်ဒၢတဂၤန့ၣ် အပူၤခိၣ်ထီန့ၣ် တၢ်မၤတသ့ၣ်ညါလၢပှၤမိၢ်ဒၢန့ၣ် အပူၤခိၣ်ထီဘၣ် တၢ်မၤအပူၤကပၤဒ်န့ၣ် ကွၢ်ဝဲသီသီလီၤ ကွၢ်လၢပှဲၤတမ့ၢ်လၢၤဘၣ် ခူၣ်လီၤဝဲယံာ်ဒံးဘၣ် ဘၣ်ဆၣ်သနာ်က့န့ၣ် အိၣ်ဒီးဝဲဒၣ်ထၢၣ်ကညီအိၣ်ယံၤ ဆ့ကူဆ့ကၤအိၣ်ယံၤန့ၣ် ဘျီလဲၤအုၣ်ထီၣ်ကွၢ်ဝဲဒၣ် လဲၤကွၢ်ဝဲဒၣ်ထၢၣ်လၢတၢ်ပူၤန့ၣ် အိၣ်ဒီးစ့အိၣ်ညါ 20, 30, 60 ယၤယၤနီၤ ပှၤဟဲပာ်လီၤဃုာ်ဝဲန့ၣ်နီၤ အဃိန့ၣ် တဘျီဒီးအမိၢ်တဲအီၤ ဖိမုၣ်မၤနၤလဲၣ်တၢ်တဲအီၤ တဲဝဲမိၢ်အိၣ်လၢစ့တဲဝဲ အမိၢ်တဲမၤတဂ့ၤ ဖိမုၣ်တဲဝဲ မၤဘူးပှၤသံတၢ်တဂ့ၤတဲဝဲဒၣ် ကဟဲက့ၤလီၤဘုဘၣ်ဖုးဝဲတဲဝဲ ဘျီဝဲတဖီၣ်စိဝဲဘၣ် ဖီၣ်စိလီၤ အဝဲသ့ၣ်ဟးဃုဘီးဒီးသ့ၣ်မုၣ်ဒီးနီၤ ဟးဃုဘီးဒီးသ့ၣ်မုၣ်လီၤဒီး အဝဲဒၣ်နီၢ်တမၣ်ဒီးကွၢ်လၢအမိၢ်မဲာ်တလံၣ်လီၤဒီး အဝဲဟံးန့ၢ်ဝဲစ့သ့ၣ်တဖၣ်န့ၣ် စ့ 30, 60 န့ၣ် ဟံးန့ၢ်ဝဲခဲလၢာ်န့ၣ်နီၤ ဟံးန့ၢ်ဝဲစ့ဝံၤတဘျီလီၤဒီး အဝဲပုၢ်န့ၣ်ဝဲ အဝဲအနံၣ်ဖၢၣ်လီၤ အဝဲပကတဲယဲလဲၣ် အဝဲကိးနံၣ်ဒ်သိးပှၤကညီလၢညါတနီၤနီၤ အဝဲကြဲး စ့လၢနံၣ်ကဆိးသ့ၣ်အိၣ်ယံၤဒီးလဲၣ် ဘျီဒီးအဝဲဟံးန့ၢ်လဲၤဆ့ကညီတဖျၢၣ်န့ၣ် အဝဲထၢၣ်ကညီန့ၣ်ဃဲနီၤနီၤ ဘျီဒီးအဝဲဟးဃုသ့ၣ်မုၣ် ဘျီအိၣ်မးတဂၤတကဒိၣ်ညါယံၤတဲဖိစၢ်န့ၣ်နီၤ တဘျီန့ၣ် အဝဲသ့ၣ်သ့ၣ်ခံန့ၣ် ဟဲက့ၤဝဲန့ၣ်နီၤ ဟဲက့ၤဟဲက့ၤက့ၤတုၤလီၤဖဲဟံၣ်လီၤဒီး မုၢ်ဟါတုၤယံၤလီၤနီၤနီၤ မုၢ်ဟါတုၤလီၤဒီး အဝဲသ့ၣ်သ့ၣ် ဒီဖိမိၢ်ခံဂၤန့ၣ် အီၣ်မ့ၤအီထံဝံၤလီၤဒီး ပကတဲတ့ၢ်မး ဆၢကတီၢ်ဘၣ်မံဒီး အဝဲမံဝဲဒၣ်န့ၣ်နီၤ မံကဒီးဒီး ပှၤနၣ်ရံၣ်ပှဲၤနၣ်ဖီလၢာ်လၢတသ့ၣ်ညါလီၤ အဝဲသ့ၣ်သ့ၣ် ပကတဲတ့ၢ်မးလၢအဝဲဒၣ်အမိၢ်န့ၣ် နီၣ်ဖုးသံနီၣ်ထီၣ်သးနီၤ ဖုးသံနီၣ်ထီၣ်သးန့ၣ် နၢ်ဟူဝဲဒၣ် ပကတဲနၢ်ဟူဝဲဒၣ်လၢ ထွံၣ်မီၤတၢ်သီၣ် ထွံၣ်မီၤတၢ်တကးဘၣ်န့ၣ် တမ့ၢ်မီၤယိယိဘၣ် အဝဲအူယူၤဝဲဒ်သိးဝဲဒၣ် အဝဲထံၣ်တၢ်ဝံတၢ်နါသဘီန့ၣ်နီၤ အူယူၤလီၤ ပှၤမိၢ်ဒၢန့ၣ် ဟဲလီၤဟီၣ်လံ ဟဲလီၤဟီၣ် ဟဲလီၤကအုဝဲန့ၣ် ဟဲလီၤကအု ဟဲလီၤကဟီၣ်န့ၣ် ဘူးထီၣ် ဘူးထီၣ် ဘူးထီၣ်န့ၣ် ပကတဲတ့ၢ်မး မ့ၢ်လၢအဖိမုၣ်ဒီးန့ၣ် မံတနီၣ်သးဘၣ် မံဒီးမံဆူၣ်အီၣ်ကဲယံၤဘၣ်ဒီးအဖိမုၣ်တဂၤန့ၣ်နီၤ မံတနီၣ်သးဘၣ်နီၤ တဘျီန့ၣ် တၢ်ဟဲက့ၤလီၤတရူးဝဲန့ၣ်နီၤ တၢ်တရူးလီၤ တၢ်ကွံာ်ညါဟံၣ်ကပၤန့ၣ် ကြီ လၢန့ၣ်နီၤ တၢ်ကွံာ်ပှၢ်အမိၢ်ဒီးပျဲလၢာ်လံနီၤ ခဲန့ၣ်ခါဘၣ်လၢအမိၢ်န့ၣ် အီၣ်မီၤကျိလီၤဖိနီၤ အီၣ်မီၤကျိတဝံၤတလၢ တဖျၢၣ်ဒီး တဲဝဲတဲဖိစၢ်န့ၣ်နီၤ တၢ်ဟဲမၤယဲလီၤန့ၣ် ပှၢ်အမိၢ်န့ၣ်ပျံၤလၢန့ၣ် အမိၢ်န့ၣ် ပျံၤတၢ်စ့ထီၣ်လီၤ တသးပ့ၤနီၣ်ကိးဝဲထၢၣ်ဝဲဖိမုၣ်တဂၤန့ၣ်နီၤ. တဘျီစံၣ်လီၤလၢဟံၣ်ခီၣ် စံၣ်လီၤဒဲကီၢ်လီၤဒဲလီၤယဟံၣ်န့ၣ် တမ့ၢ်အခီၣ်ထီတၢ်ဒီးယဘၣ်နီၤနီၤ. တၢ်မၤဒ်တမ့ၢ်အဟံၣ်ဒိးယဘၣ်. ပှၤတရူးဝဲဒၣ်ဟံၣ်ဟူးဒီးဖျၢၣ်န့ၣ်နီၤ တၢ်ဝံတၢ်နါတရူးတရူးတၢ်ယဲန့ၣ်. တဘျီန့ၣ် အဝဲစံၣ်လီၤတူတူတူလၢစံၣ်ပှၢ်တဘိလၢကိၤထီၣ်ကပၤန့ၣ်နီၤ ကိၤထီၣ်ဖဲဘံဖဲကပၤ ပှၤထုးအီၣ်တၢ်လီၢ်ဒီးတၢ်န့ၣ် ဘူးထီၣ်ဘူးလီၤလၢန့ၣ်နီၤ သ့ၣ်ညါသ့ၣ်ခိးလီၤညီ ပှၤကညီဖဲန့ၣ် အိၣ်ဒီးတနီၤယဲတဲဖိစၢ်န့ၣ်နီၤ. ပှၤနီၢ်သ့ၣ်ဘံၣ်အီၤဒီးတၢ်ဟီၣ် တၢ်ဟီၣ်တပှၢ်တၢၢ်န့ၣ် ပှၤဟီၣ်တမ့ၢ်ဟီၣ်ကနၣ်ဒီး ပှၤချ့လီၤမးတုၤလၢနဃံကဆိးန့ၣ် တဲဖိစၢ်န့ၣ်နီၤ. အလီၤ ပကတဲယဲမး လီၤကအုၣ်လီၤကညီၤယဲနီၤ. ဟီၣ်ဘၣ်ဘျီဒီးတရူးဘၣ်ဟံၣ်လီၤ ပှၤတရူးတစ့ဖိလီၤန့ၣ် ပှၤ နီၢ်တမၣ်န့ၣ် အဝဲနီၣ်ထီၣ်သးနၤဧၢ. နီၣ်နီၣ်သးန့ၣ် တၢ်န့ၣ်လၢကျိၤလၢကျါ ပကတဲတဲမးလၢခိၣ်နူာ်တပံဘၣ် ဘၣ်ဆၣ်သနာ်က့ဒီး အဝဲပျံၤတၢ်ယဲလီၤနီၤ. ပျံၤတဲပြဲယဲလီၤနီၤ. တဘျီန့ၣ် ပှၤဝဲစံၣ်လီၤကိးပသူန့ၣ် မၤစၢၤက့ မၤစၢၤက့ တဲဝဲတဲပြဲလီၤသး တဲပြဲလီၤသးနီၤ. က့ၤစံၣ်လီၤဖဲတဝီပူၤန့ၣ် က့ၤကိးပသူမးကတၢၢ်တၢၢ်ကျဲနီၤ. ပှၤဘၣ်ဃးလၢပှၤမံသ့ၣ်တဖၣ်န့ၣ်ဒီး နီၣ်ထီၣ်သးန့ၣ် နသ့ၣ်ညါတဲလီၤမုၢ်နၤတၢ်ခံး ပှၤဖီမုၢ်တကွၢ်မုၢ် ပှၤမ့ၢ်ကိးယဲန့ၣ်ဒ်နၤဂ့ၤပှၤဒီး ပှၤလူၤကွၢ်ကၠူၣ်တၢ်မုာ်ယဲလီၤနၤနီၤ. ပှၤဝဲက့ၤကိးပသူကိးပသူလၢလဲၤတုၤဝဲလိၤ တုၤလၢအမိၢ်အိၣ်န့ၣ်နီၤ လဲၤသ့ၣ်ညါသ့ၣ်ခိးလီၤပှၤဒၣ်ဖါတံၢ်ဖဲန့ၣ်တဂၤယဲနီၤ ဖုသးပှၢ်ဖဲန့ၣ်တဂၤ ဖုသးပှၢ်ဖါတံၢ်တဂၤန့ၣ် ပကတဲတ့ၢ်မးဘၣ်ဃးတၢ်အူတၢ်ပီတစဲးတမှဲၤဒ်ကျဲမး ကဲယဲမးနီၤ တၢ်မၤတမ့ၢ်လၢအါအါဂီၢ်ဂီၢ်ဘၣ်နီၤ. တဘျီန့ၣ် ဖုသးပှၢ်ခံဂၤန့ၣ် ပကတဲန့ၣ် ပျဲအီၣ်ဝဲထံအူတစဲးတမှဲၤ မၤန့ၣ်နလုၢ်က့ၢ်စုဟဲန့ၣ် တဂၤတစဲးတမှဲၤဒ်သိးဝဲဒၣ်တၢ်ကွဲက့ၤအကလၤန့ၣ်မးနီၤ ဘၣ်မနုၤဃိလဲၣ် အဝဲသ့ၣ်ဒီမါဖိမိၢ်ခံဂၤပျံၤတၢ်ပှၢ်တၢၢ်န့ၣ် တနီၤတစဲးနီၤ တဲဒၣ်မးနပျံၤစိၣ်ပျံၤစိၣ်ကလၢ်နၤနီၤ. တဘျီန့ၣ် ဖုသးပှၢ်န့ၣ်တဲဒီးဖိဒိၣ်မုၣ်ဒီး တၢ်နသုမၤကဲလဲၣ်နၤ သုဟဲစံၣ်မးမုၢ်နၤတၢ်ခံးမ့ၢ်ဘၣ်မနုၤလဲၣ်နၤ. ဘျီတဲပျးဝဲတၢ်ဂ့ၢ်တၢ်ကျိၤဝဲတဲပြဲဟဲတရူးန့ၣ် ဒီးတၢ်တဲအီၤမ့ၢ်နသုလဲၤမၤတကၠိၣ်ကၠိၣ်ဝဲတၢ်တဲအီၤ. ဒီးအမိၢ်တဲအီၤဒီးသ့ၣ်ညါဝဲဒီးဖါတံၢ်ဒီးတၢ်သးတလဲၤမၤမ့ၢ်နီၢ်ကၠိၣ်မးတဲဝဲဒၣ်. ဘျီဒီး ပကတဲတ့ၢ်မးလၢအဝဲဒၣ်အဖိမုၣ်ဒီးနၤဒီး ပကတဲတ့ၢ်မးလၢတအဲၣ်ဒိးလံၣ်အဝဲမိၢ်ယဘၣ် တဲပျးဝဲအမိၢ်လၢအဝဲလဲၤဟံးဘၣ်ဝဲပှၤကျိၣ်ပှၤစ့ဒီး ပှၤထၢၣ်ဖိပှၤမီၤဖိန့ၣ်နီၤ. ဒီးဖုသးပှၢ်န့ၣ်တဲအီၤ ဒီးတၢ်လံၤမုၣ်ဧၢ နလဲၤဟံးလၢပှၤသံပှၤမိၢ်ဒၢသ့ဆူၣ်သ့ကၠီၤတၢ်ယဲန့ၣ်ဒီးတပ့ၢ်ဘၣ်တဲဝဲဒၣ်. အဃိန့ၣ် တၢ်လၢပှၤသံန့ၣ်နီၤ အကျိၣ်ဂ့ၤအစ့ဂ့ၤ ဆ့ကူဆ့ကၤဂ့ၤ တစဲးဖိတမှဲးဖိနီၤ ဒ်သိးနၤပှၤဂ့ၤ အလုၢ်အပှ့ၤတအိၣ်ဘၣ်. ဘၣ်ဆၣ်သနာ်က့န့ၣ် လၢပှၤသံတဂၤန့ၣ် မ့မ့ၢ်ပှၤကညီလၢလီၤကီတၢ်ဆူၣ်န့ၣ်နီၤ နလဲၤဟံးတၢ်တဘၣ်မးတအဲၣ်ဝဲဘၣ်. အဃိန့ၣ်ဒီးတၢ်သ့ၣ်တဖၣ်န့ၣ် မၤတၢ်နၤတပှၢ်ကတၢၢ်လီၤနီၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် တမံအီၤဒီတနၤကျီၤတုၤလၢမုၢ်ဝါနီၤနီၤ. မုၢ်ဝါထီၣ်လီၤဒီး ဖုသးပှၢ်န့ၣ် ကိးထီၣ်လီၤဝဲဒၣ် ပှၤကညီအိၣ်နီၤ ပကတဲအိၣ်မးတဂၤခံဂၤယဲယဲနၤ တဲဖိစၢ်နီၤ. ဘၣ်လၢမုၢ်ဟါလီၤဒီး တုၤလၢမုၢ်ဟါလီၤယဲၢ်ဘီဖိစၢ်ယဲန့ၣ်နီၤ. တဘျီန့ၣ် ဖုသးပှၢ်ဟီဒ်န့ၣ် ကိးထီၣ်ဝဲဒၣ်ပှၤတဂၤခံဂၤဘျီဒီး အတဲဝဲ တၢ်လံၤမုၣ်ဧၢ တဲဝဲဒၣ် ဟဲကၠီၤဝဲဒၣ် အဝဲဒၣ်ပှၤမိၢ်ဒၢတဂၤန့ၣ် အတၢ် ဒီးအကျိၣ်အစ့ ဒီးအဝဲဒၣ်အထၢၣ်အမီၤသ့ၣ်တဖၣ်န့ၣ် ဆ့ကူဆ့ကၤသ့ၣ်တဖၣ်န့ၣ် တဲဝဲဒၣ် သးကလဲၤဆှၢက့ၤ နမ့ၢ်မၤယဲထီဘိဒီး ဘၣ်ဒီး နမ့ၢ်တလဲၤဆှၢက့ၤဘၣ်ဒီး တပ့ၢ်လၢနသုဂီၢ်ဘၣ် တဲဝဲဒၣ်. တဘျီဒီးအဝဲဟ့ၣ်လီၤက့ၤဝဲန့ၣ် ဟ့ၣ်လီၤက့ၤဝဲခဲလၢာ်တဘၣ်မးအီၣ်ဝဲလၢၤဘၣ်နီၤ အီၣ်တဘူၣ်လၢၤဘၣ်နီၤနီၤ. တဘျီဒီးဖုသးပှၢ်န့ၣ် ပကတဲန့ၣ်မ့ၢ်ပှၢ်လီၤ ဘၣ်ဒီးတဒ်ဒ်ပျံၤတၢ် တဒ်ဒ်ကိးတကဲးကဲးယဲတဲဖိစၢ်န့ၣ်နီၤ ပှၤကညီလၢလဲၤပျးခံသ့ၣ်တဖၣ်န့ၣ်ဒီး သိၣ်ဒူသးဒူယဲတဲဖိစၢ်န့ၣ်. တဘျီန့ၣ်အဝဲသ့ၣ်တဖုန့ၣ် လဲၤထီၣ်ဒီးမုၢ်ဘူးကဟါလီၤယဲလံ. တဘျီန့ၣ် အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ် လဲၤထီၣ် လဲၤထီၣ် လဲၤထီၣ်ဘူးကတုၤဝဲတၢ်သွၣ်ခိၣ်တတီၤနီၤ ဒီးတၢ်မ့ၢ်လဲၤတုၤလၢတၢ်သွၣ်ခိၣ်ခၢၣ်စးဖဲ ပှၤမိၢ်ဒၢဒီးနၤကၠိၣ်တမံၤဘၣ်နီၤ လဲၤပာ်ထီၣ်ဖဲဝဲဒၣ်သ့ၣ်ဖူခိၣ်န့ၣ် ပကတဲသ့ၣ်ခိၣ်ဆၢၣ်နီၤ လဲၤပာ်ဖဲသ့ၣ်ခိၣ်ဆၢၣ်ဖီခိၣ်န့ၣ် တဲဝဲဒၣ်တၢ်လံၤမုၣ်ဧၢ တဲဝဲဒၣ် အအံၤန့ၣ် တဲဝဲတမံၤတမံၤဂ့ၤန့ၣ်နီၤ အဃိန့ၣ် ပှၤကညီလၢဟဲဟံးတၢ်ဂၤန့ၣ် အတၢ်ဆိကမိၣ်ဆိကမးဒီးတထီၣ်ဘးဘၣ် အဝဲအဃိန့ၣ်ဒီးဝံသးစူၤ သူၣ်ကညီၤသးကညီၤဘၣ် ခွဲးလိာ်ဘၣ်အီၤ တဲဝဲဒၣ် အဃိန့ၣ် ဘၣ်ဃးနတၢ်ဖိတၢ်လံၤသ့ၣ်မ့ၢ်တၢ် ဒီးနကျိၣ်နစ့ နထၢၣ်နမီၤသ့ၣ်တဖၣ်န့ၣ် ပဟဲက့ၤဆှၢန့ၢ်နၤလၢာ်လံ တဲဝဲဒၣ် အဃိန့ၣ် ပာ်ဒ့ၣ်ပာ်ကမၣ်လီၤသုသးတဂ့ၤ တၢ်တဲအီၤ ပှၤတဲကတၢၢ်လီၤ ပှၤကၠိဖိန့ၣ် ကလံၤဟဲညါဝူဝူလီၤ ပှၤအဝဲသ့ၣ်သ့ၣ်တဖုန့ၣ်ဒီး ကနၣ်တၢ်လိၤညါလီၤဘၣ် ကနၣ်လိၤညါလီၤဒီး အဝဲသ့ၣ်ဖုန့ၣ် ဟဲက့ၤလီၤဝဲန့ၣ် ဟဲက့ၤ ဟဲက့ၤလီၤ ပှၤမၤချ့လီၤခီယဲနၤဧၢ တဲဖိစၢ်န့ၣ်နီၤ တၢ်မၤတမ့ၢ်လၢစံၣ်ဒုးတမ့ၢ်န့ၣ်ယဘၣ်နီၤ မၤချ့လီၤခီလံနီၤ ကွၢ်လီၤလီၢ်ခံချ့လိာ်နီၤ ဟဲက့ၤ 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 ပှၤခိၣ်ကဖီမးကတၢၢ်တၢၢ်ကျဲ တဲဖိစၢ်န့ၣ်နီၤ တဘျီဟဲက့ၤဝဲန့ၣ်နီၤ ပကတဲတ့ၢ်မးန့ၣ်အိၣ်ဒီးဖဲန့ၣ် အိၣ်ဒီးဝဲဖဲန့ၣ် ခံသီဧါ သၢသီဧါနီၤ တယံာ်တမီၢ်ဘၣ်ဖဲဘၢဒီးလၢအဝဲမုၢ်ဆဲၣ်ကၠိကပၤတတီၤန့ၣ်နီၤ မုၢ်ဆဲၣ်ကၠိကပၤတတီၤ ဝၣ်ခိၣ်တတီၤန့ၣ် တၢ်ဝၣ်ခိၣ်ဝၣ်အိၣ်အါယံၤနီၤ မုၢ်ဆဲၣ်ကၠိတကပၤန့ၣ်နီၤ ခဲန့ၣ်ခါဒီး ပကတဲတ့ၢ်မးလၢ ပှၤဟံၣ်ဃီဃီဒီးအိၣ်ဒီးအိၣ်ဒီးအိၣ်မး တၢ်မၤတမ့ၢ်အိၣ်အါထဲန့ၣ်တီၤဘၣ် တၢ်မၤဒီးပှၤမိၢ်ဒၢတဂၤအံၤန့ၣ် အဂ့ၢ်အကျိၤန့ၣ် ဟူထီၣ်သါလီၤဒီး ဖဲတခွဲတခွါဒီး မုၢ်ဆဲၣ်ကၠိသ့ၣ်မတၤ ထံဝါခံသ့ၣ်မတၤဒီး ပှၤနၢ်ဟူထီၣ်ဖးအါလံမးနီၤနီၤ တၢ်မၤလၢစိၤဆံးလၢစိၤအ့သ့ၣ်တဖၣ်န့ၣ်မးဒီး ပှၤတနၢ်ဟူဘၣ်အိၣ်ဒီဒူၣ်နီၤနီၤ အဃိန့ၣ် ပှၤ ဖဲမုၢ်ဂၤတဂၤန့ၣ်န့ၣ် အကဲဒီးလၢဂိၤစွဲနီၤနီၤ ဂိၢ်ဆှၢနီၤ တမ့ၢ်လၢပှၤကတၢၢ်တဲမး တမ့ၢ်လၢတၢ်သ့တၢ်ဘၣ်အိၣ် တမ့ၢ်လၢအဖျဲးထဲန့ၣ်တီယိဘၣ်နီၤနီၤ တၢ်မၤဘၣ်ဆၣ်သနာ်က့ဒီး တၢ်သ့တၢ်ဘၣ်လၢကစၢ်ဂီၢ်တၢ်ဟ့ၣ်သးန့ၣ် အိၣ်တစဲးတပှဲၤယိနီၤနီၤ. ကဲဂိၢ်ဆှၢတဂၤလၢပကတဲတ့ၢ်မးလၢတဘျီခီၣ်န့ၣ် ပှၤမုၣ်ကနီၤ ပှၤညါဘီၣ်ဒ်သိးလၢအဝဲအိၣ်ဝဲ နီၣ်ထီၣ်သးသီသ့ၣ်မတၤ ဒ်သိးဝဲဒၣ်အဖိလီၤကျးနီၤ အဝဲဆီၣ်ဘၣ်ဝဲစံၣ်ဘၣ်ဝဲနီၤ ဒ်သိးဝဲအဖိခိၣ်တလိၤဘၣ်သ့ၣ်မတၤဒီး အဝဲ ဃၣ်ဘၣ်ထီၣ်န့ၢ်ဝဲမးနီၤ အမၤဝဲန့ၣ် ဘၣ်ဃးထံအူဖိတစဲးဖိတမှဲးဖိ ဒ်သိးပှၤမ့ၢ်လိၣ်ဘၣ်တၢ်မၤစၢၤဒီး ဒ်သိးတၢ်တအိၣ်အလီၢ်ဒီးနီၤ ပှၤလဲၤဆှၢတၢ်ကဟံၣ်မ့ၢ်တချုးဘၣ်ဒီး အဝဲမၤစၢၤဝဲညါန့ၣ်နီၤ အဃိန့ၣ်ဒီး အိၣ်ဒၣ်ဒီးအဖိမုၣ်ဒီး အပၢ်မ့ၢ်အိၣ်ဒၣ်ဒီးအလံၤမုၣ်ဒီးအိၣ်ဒီးဖဲန့ၣ်ယဲန့ၣ်နီၤ. တဘျီန့ၣ် တၢ်တနၤန့ၣ် ကဘၣ်ဒီးလၢလါသံနီၤ လါသံလါခံးဘၣ်ယဲန့ၣ်နီၤ. တဘျီနီၤဒ်န့ၣ် ပှၤတၢ်မိၢ်ဒၢတဂၤန့ၣ် ဟဲလၢအအိၣ်နီၤ. တၢ်မိၢ်ဒၢန့ၣ် ဟဲတဲအဖိစၢ်န့ၣ် တၢ်ဟဲကၠီၤလၢမ့ၣ်အူဖးဆါယဲန့ၣ်နီၤနီၤ အတၢ်ဟဲညါကပီၤကပီၤန့ၣ်နီၤ. တၢ်ဟဲတၢ်ခံးကျါန့ၣ် အိၣ်ညါ 8 နၣ်ရံၣ် 9 နၣ်ရံၣ်လံ ပှၤတကညီတနီၤနီၤဒီးမံလံဒီး တဘျီဒီးအဝဲဟဲကိး ဟ့ၣ်မုၢ်ဂၤ ဟ့ၣ်မုၢ်ဂၤနၤ ကိးမုၢ်ဂၤ မုၢ်ဂၤဒီး မ့ၢ်မုၢ်ဂၤတဟဲဂၤဟဲကိးဒီးမုၢ်နၤတၢ်ခံးကွၢ်လီၤဘၣ်လၢ အဝဲဒၣ် တၢ်မိၢ်ဒၢတဂၤနီၤနီၤ တၢ်မၤဒုးတၢ်မိၢ်ဒၢဖဲပှၤတဲဝဲဒၣ်ပှၤသံဆူၣ်သံဆီၣ်ဒီးနၤ ဂ့ၢ်ကျိၤဒီးနၢ်ဟူဒုးနၢ်ဟူဝဲဒၣ်ကဒၢကဒၢ ဘၣ်ဆၣ်သနာ်က့ မဲာ်သၣ်နၤဒ့တထံၣ်ဘၣ်နီတဘျီဘၣ်. တၢ်တၢ်တၢ် ဖိဒိၣ်မုၣ်ဘၣ်လဲၣ်တဲဝဲဒၣ် ဖိဒိၣ်မုၣ် မုၢ်ဂၤဧၢ တဲဝဲဒၣ် လဲၤမၤစၢၤသးဒ်တဲဝဲဒၣ် အံၤဒ်သးဟၢဖၢဆါဒီးဘူးထီၣ်လၢသးဖိကအိၣ်ဖျဲၣ်ဒီးသးတဲလီၤတံၢ်တသ့ဘၣ်တဲဝဲဒၣ်. အဃိန့ၣ်ဒီးသးဟးလူၤဃုပှၤတၢ်မၤစၢၤဒီးတဘၣ်နီတဂၤဘၣ်တဲဝဲဒၣ်. အဃိန့ၣ်ဒီးသးနၢ်ဟူလၢနမၤစၢၤဝဲညီဒီးသးဟဲဃ့နတၢ်မၤစၢၤလီၤတဲဝဲဒၣ်. ပှၢ်ပကတဲတဲမးလၢအဖိအလံၤတဂၤန့ၣ်နီၤ အလံၤ အဖိမုၣ်တဂၤန့ၣ် အဖိန့ၣ်နီၤ အတၢ်ဟီၣ်မးလဲၤလိၤ ဖိသၣ်တဂၤန့ၣ် ဟီၣ်မးလဲၤလိၤဒီးထွံၣ်မီၤထီၣ်ကွံကလၢ်နီၤနီၤ. တဘျီဒီးအဖိမုၣ်တဲန့ၣ် မိၢ်ဒီး တဲဝဲနမ့ၢ်လဲၤလဲၤမၤန့ၢ်ပှၤတၢ်တၢ်တၢ်တဲဝဲဒၣ်. အအံၤဒ်နလံၤဒုးဟီၣ်လဲၤလိၤမ့ၢ်ဘၣ်မနုၤလဲၣ်သ့ၣ်ညါဘၣ် တမ့ၢ်အလိၤကိၢ်ဃိၣ်ဒီးဃံဆါဆိးက့တမ့ၢ်ဒီး တၢ်ဟီၣ်ဒုးဘၣ်မနုၤလဲၣ်သ့ၣ်ညါဘၣ်. တဘျီန့ၣ်မုၢ်ဂၤန့ၣ် မၤတဘၣ်ယဲၢ်ဘၣ်နီၤနီၤ ဒီးပှၤဟဲဃ့ဝဲတၢ်မၤစၢၤဒီးအဖိမုၣ်တဲညါဘျီဒီး ပှၢ် တဘျီန့ၣ် အဝဲဝံထီၣ်ဝဲထၢၣ်ဖိမီၤဖိလီၤဒီး ပကတဲတဲမးလၢအဝဲလဲၤပျးဝဲဒၣ် တၢ်မိၢ်ဒၢတဂၤန့ၣ်ခံန့ၣ်နီၤ လဲၤဖဲတၢ်ခံးကျါနီၤဒ်န့ၣ် တၢ်နဲၣ်အီၤကျဲမုၢ်မုၢ်နီၢ်နီၢ်လီၤနီၤ တဲဖိစၢ်န့ၣ်ကွၢ်ဒီး တၢ်ဟဲတၢ်ဝံတၢ်နါမ့ၢ်ဟဲလီၤကဲသးဒ်သိးပှၤကူပှၤကညီလီၤ တနီၤဒ်နီၤနီၤ ပှၤကွၢ်တဘၣ်ဘၣ်နီၤ တနီၤနီၤန့ၣ် တၢ်မုၢ်ဂၤ တဲထီၣ်ဖဲတၢ်ပတီၢ်ခိၣ်ဖဲန့ၣ် လဲၤဖဲန့ၣ်လဲၤဖဲန့ၣ်နီၤ အဝဲပျးဝဲပှၤမိၢ်ဒၢန့ၣ်ခံန့ၣ်နီၤ. တဘျီဝဲဟဲပျးဟဲပျးဟဲပျးတုၤဖဲတၢ်သွၣ်ခိၣ်န့ၣ်နီၤ. တုၤဝဲဖဲတၢ်သွၣ်ခိၣ်တဘျီဒီး ပှၤနီၤ တၢ်သွၣ်ခိၣ်ဒီးန့ၣ် တၢ်မၤကဒါမဲာ်နၤဧၢ အိၣ်ဒီးဟံၣ်ဖိဆံးန့ၣ်တဖျၢၣ်ယဲ တဲဖိစၢ်န့ၣ်နီၤ. ဖဲဟံၣ်ဖိဆံးတဖျၢၣ်ပူၤန့ၣ် အိၣ်ဒီးပှၤသူၣ်က့သးပှၢ်အိၣ်ဖဲန့ၣ်တဂၤခံဂၤ ပှၤတမှံၤအိၣ်ဖဲန့ၣ်ယဲနီၤနီၤ. တဘျီလဲၤထီၣ်တုၤလီၤလီၤဒီး ပှၤ အဝဲတၢ်မိၢ်ဒၢန့ၣ်မံနီၤန့ၢ်အီၤန့ၣ်နီၤ. တၢ်မိၢ်ဒၢန့ၣ်မံနီၤန့ၢ်လီၤ မုၢ်ဂၤန့ၣ် စံၣ်ယၤ စံၣ်စံၣ်ပှၢ် တၢ်မိၢ်ဒၢန့ၣ် ဟီၣ်ကိးပသူညါနီၤ ဟီၣ်ကိးပသူတပှၢ်တဲ ပှၢ်လီၤတယုၢ်တညိမးယဲနီၤ တဲဖိစၢ်န့ၣ်နီၤ. အဝဲဆီၣ်န့ၣ်ဖးယံာ်ညါနီၤနီၤ အတၢ်န့ၣ် မုၢ်ဂၤဒီးဟးဒုန့ၣ် တဲဖိစၢ်န့ၣ် တသ့ၣ်ညါလၢတၢ်လီၤဒံးက့ဘၣ် တဲဖိစၢ်န့ၣ်နီၤ. တဘျီန့ၣ် ပှၢ်မၤတဖျၢၣ်ဖျီဒီး တၢ်မိၢ်ဒၢန့ၣ်တဲအီၤ မုၢ်ဂၤဧၢ တဲဝဲဒၣ် နမၤမ့ၢ်တန့ၢ်အီၤဒီး တဘၣ်နီတမံၤဘၣ် တဲဝဲဒၣ်. အဃိန့ၣ်ဒီး ဘၣ်ဒီးသးဖိဒီး ဘၣ်ဒီးသးဟၢဖၢဆါထီၣ်ကဲကဲယဲလီၤသၢ တဲတဲတဘၣ်ယံၤဘၣ် တဲဝဲဒၣ်. အဃိန့ၣ် ဘၣ်ဒီးတအိၣ်ဖျဲၣ်တဝၢ်ဒံးဘၣ်နီၤ. အဃိန့ၣ် လၢခံတဘျီဒီးမး တဲဝဲဒၣ် ပမ့ၢ်လိၣ်တၢ်မၤစၢၤမး သးကမၢပှၤလဲၤကိးနၤ တဲဝဲဒၣ်. အဃိန့ၣ် ခဲခါအံၤဒုး သးကတီၢ်ထီၣ်ဆိန့ၣ်နပှဲၤ တဲဝဲဒၣ်. သးကကလီၤထီၣ်နၤ တၢ်သးကတီၢ်န့ၣ်နပှဲၤ တဲဝဲဒၣ်. တဘျီလၢမၤဖဲလီခီစလိၤဖိတဘ့ၣ်နီၤ. လီၤမၤလီခီစလိၤဖဲန့ၣ် ပုၢ်နဝဲမ့ၢ်ညါသိး မ့ၢ်တဘျုးစဲးသၣ်ဒီး စ့အိၣ်ဖဲန့ၣ် 10 20 တဲဖိစၢ်န့ၣ်နီၤ. တဘျီန့ၣ် တၢ်န့ၣ်ဘူးထီၣ်လၢမုၢ်ကဝါထီၣ်လံန့ၣ် ပကတဲတ့ၢ်မးဒီး တၢ်ဘူးလၢမုၢ်ကဝါန့ၣ် တၢ်ဝံတၢ်နါ တၢ်ယိၤတၢ်ပျဲၤသ့ၣ်တဖၣ်န့ၣ်ဒ်န့ၣ် အဂ့ၢ်အဘၣ်န့ၣ်လီၤကၢ်လီၤမးနီၤနီၤ. အဃိန့ၣ်ဒ်န့ၣ် ဘူးမုၢ်ကဝါလီၤ အဝဲသ့ၣ်တဲဝဲန့ၣ်န့ၣ် နမုၢ်ဂၤတဲဝဲဒၣ် လၢခံတဘျီမး ပကမၤက့ၤတဲဝဲဒၣ် တၢ်တဘျီညါအံၤဒီး ပကမၤဆိဝဲကပှဲၤပှဲၤလီၤတဲဝဲ. မုၢ်ဂၤဒီးန့ၣ် တဲဝဲ ဒီး ဖိဒိၣ်မုၣ် ဒီးနၤကျၢၤဒီး မုၢ်ဂၤတမံဝဲဒီး အံၤဒီး မုၢ်ဂၤဘၣ်သးမံတၢ်ဖးညါညါဒီး မုၢ်ဂၤကမံနီၤအိၣ်ဘှံးနီၤတကၠိတလီၢ်တဲဝဲ တၢ်တဲမုၢ်ဂၤဒီးမံနမံတဲဝဲ. တဘျီန့ၣ် မုၢ်ဂၤန့ၣ်တီၢ်လီၤဒီးမံယဲလီၤနီၤ တဲဖိစၢ်န့ၣ်နီၤ. မံ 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 မုၢ်ဝါထီၣ်ဝဲကဘ့ကဘ့တၢ် ပကတဲမုၢ်ဝါထီၣ်လီၤ ကွၢ်လီၤခီၣ်ထံးဖျါသူလဲၤသူလဲၤသူလဲၤယဲနၤဧၢ. တဘျီဝဲနီၣ်ထီၣ်သးဒ်ဝဲဖိမၤဆၢဖုနီၤ. အဝဲအိၣ်ဝဲတီတီပှၤမိၢ်ဒၢတဂၤန့ၣ် ဖဲပှၤခူၣ်လီၤဝဲဒၣ်ပှၤပူၤသီသီတပူၤန့ၣ် အပူၤကပၤန့ၣ်လီၤနီၤနီၤ. အ့ၣ်ဒီးဝဲနီၣ်သးဝဲဖိမၤဆၢဖု ကွၢ်ခိၣ်ဃၢၤဒ်ပှၤတၢ်သွၣ်ခိၣ်ဧဲတဲဝဲဒၣ်. တမနၤကီးန့ၣ် သးဟဲပျးပှၤခံဒီး သးအိၣ်လၢဟံၣ်ပူၤဒီး သးဟဲမံလၢတၢ်သွၣ်ခိၣ်ဂၤသ့ဒၣ်လဲာ် ဆိကမိၣ်ယါဟီယါအါ တၢ်ဝဲလိၤညါဘၣ်နီၤ တၢ်ဂ့ၤအီၤလံနီၤ ဆိကမိၣ်ဝဲ. တဘျီန့ၣ် အဝဲထုးထီၣ်ဖဲပကတဲတ့ၢ်မးလၢဖဲတချုးမုၢ်ဟါဒီးဘၣ်ဟီဒီး ဝဲ ပှၤကလီၤဝဲမၤနီၢ်ပှဲၤန့ၣ် အိၣ်က့ 10 20 န့ၣ် အဝဲစီနီၤဖဲပုၢ်နုာ်ဖဲတဘျုးစဲးသၣ် မ့ၢ်ညါသိးအမၤဖဲနံၣ်ဖၢၣ်ပူၤန့ၣ်နီၤ. အဝဲဃဲလဲၤကွၢ်ဝဲနံၣ်ဖၢၣ်ပူၤဒီး ထံၣ်ဝဲဒၣ်လၢလၢၢ်သ့ၣ်မတၤ ထံၣ်ဝဲဒၣ်လၢဝၣ်ခိၣ်ကမူၣ်ဧါနီၤ ပှၤတီၢ်နၢၤပှဲၤဒီးညါသိးသ့ၣ်မတၤ က့သ့ၣ်မတၤ ထံၣ်ဝဲထးဝါဒၢက့တက့တက့ဒီး သိးဖၠါက့တက့တက့န့ၣ်နီၤ. ကွၢ်လီၤအါ လိၤညါလၢၤဘၣ်တဲဝဲဒၣ်. မ့မ့ၢ်လၢအဝဲဖိမုၣ်လၢအပၢ်ဒီး ခဲန့ၣ်ဒီးအဝၤဒီး သးမိၢ်ဒီးလဲၤဒီဒီနၤ မ့ၢ်တၢ်တဟဲပၢၢ်ဒ်လဲၣ်ဒီး မ့ၢ်ဘၣ်မနုၤလဲၣ်နၤ, ကိးဘျီကိးဘျီလဲၤဒီး ပာ်ဖှိၣ်မုၣ်တကွၢ်မုၣ်န့ၣ် တၢ်ဟဲက့ၤလီၤဒီးတဲဝဲ, တဘျီတကၠိၢ်ဖိလီၤ မုၢ်ဂၤန့ၣ် ဟဲက့ၤတုၤလၢဟံၣ်ယဲလီၤနီၤ. ပှၢ်မုၢ်ဂၤန့ၣ် ဟဲက့ၤတုၤလၢဟံၣ်လီၤ ပှၤကတဲတ့ၢ်မးတယံာ်တမီၢ်န့ၣ် မုၢ်ဂၤန့ၣ် တၢ်ဆိးက့နီၤ တၢ်လိၤကိၢ်အီၣ်လံနၤ, တၢ်လိၤကိၢ်အီၣ် ဆိးက့ဆါဘီနးနးနးကျၢၤကျၢၤနၤနီၤ. တဘျီန့ၣ် ပှၤကူစါယါဘျါဒီးတနံၤဘၣ်. တဘျီန့ၣ် တၢ်ထီၣ်ဘးဒီနွံလၢမုၢ်ဂၤတၢ်န့ၣ်သံဝဲဒၣ်န့ၣ်နီၤ. မုၢ်ဂၤတၢ်န့ၣ်သံလီၤလၢပှၤ, တဘျီဒီးအဖိမုၣ်န့ၣ် မၤဂ့ၤမၤဝါထီၣ်လီၤလၢဘၣ်ဒီး နၢ်ဟူဒီးဝဲဖဲတၢ်အမိၢ်ဟဲက့ၤန့ၣ် အမိၢ်ဟဲက့ၤတဲပၠးဘၣ်ဃးလၢပှၤမိၢ်ဒၢဒီးန့ၣ် ဂ့ၢ်ကျိၤဖဲမံဝဲတၢ်သးခိၣ်န့ၣ်ယဲ. တဘျီဒီးပှၤကျိၤညါလီၤဘၣ် တၢ်ဂ့ၢ်တၢ်ကျိၤဝဲသ့ၣ်တဖၣ်န့ၣ်. တဘျီန့ၣ် အဖိမုၣ်ဒီးန့ၣ် ပကတဲဒဲးမၤဘူၣ်မၤဘါထီၣ်ဝဲအမိၢ်ဝံၤတဘျီဒီး အဝဲပျီလီၢ်ပျီကျဲနီၤ, မ့ၢ်လဲၤလၢယိၤကျါန့ၣ် ပျီလီၢ်ပျီကျဲလၢတၢ်လီၢ်အဂုၤအဂၤတကၠိၢ်မးနီၤနီၤ. တၢ်မၤဖဲလ့ခီၣ်ထံးန့ၣ် ဝဲအိၣ်ဝဲတဘူၣ်လၢၤဘၣ်. အိၣ်ဖုးဝဲဃုဃုမ့ၢ်တၢ်မိၢ်ဒၢန့ၣ် မ့ၢ်ဟဲကိးဒ်သိးပှၤဟဲကိးအမိၢ်ဒံးဘၣ်ဒီး အဝဲတပ့ၢ်တဝၢ်ဘၣ်နီၤ ဘၣ်ဒီးတၢ်ဖိစၢ်န့ၣ် ပှၤနီၤ မ့မ့ၢ်အိၣ်ဒီးဖဲန့ၣ် အိၣ်ဖဲန့ၣ်ယံာ်ထီၣ် ယံာ်ထီၣ်ယံာ်ထီၣ်လီၤဒီး ပှၤ မ့မ့ၢ်လၢဝဲဒၣ်ဖုအ့သ့းနီၤနီၤ, ဖုအ့သ့းန့ၣ် အသးနံၣ်ကအိၣ်ဒၣ် 30 ဒီး တတုၤတဝၢ်န့ၣ်ဘၣ်, ဘၣ်ဆၣ်သနာ်က့န့ၣ် ပှၤဘၣ်ကိးလၢဖုလၢဖုလီၤနီၤ, ပှၤမ့ၢ်ကိးလၢဖုန့ၣ် ဝဲကနၣ်မုာ်တကဲး. ဖုအ့သ့းဖဲအိၣ်ဝဲလ့ကိၣ်ပူၤဒီးနၤ ကဲငါအါတဂၤဒ်န့ၣ် အိၣ်ဝဲဒၣ် တၢ်တနၤန့ၣ် မုၢ်ဟါလီၤဖးယီၤဖိယဲလဲၣ် တဲဖိစၢ်န့ၣ်နီၤ. မုၢ်ဟါလီၤဘျီဒီး နသ့ၣ်ညါတဲလီၤပှၤတၢ်လၢပှၤဘါသီခါမ့ၢ်န့ၣ် တနီၤနီၤန့ၣ် သးဘုၣ်သီခါန့ၣ် ဘါဝဲတၢ်တနံၤခံဘျီနီၤ, အီခီအမုၢ်ဟါလီၤနီၤနီၤ. ဖုအ့သ့းန့ၣ် အိၣ်လီၤဝဲဒၣ် ပကတဲတ့ၢ်မး အိၣ်လီၤကၠီတကၢ်ဖံးတကၢ်န့ၣ် အိၣ်ဖးအိၣ်ဝဲန့ၣ်ခံဂၤသၢဂၤယဲနီၤ. တဘျီန့ၣ် ဘၣ်ဝဲသ့ၣ်ဘါတၢ်နၤဧၢ ဘါတၢ်ဝဲဒၣ် Buddhaṃ saraṇaṃ gacchāmi, dhammaṃ saraṇaṃ gacchāmi ပှၤသီၣ်ဘါတၢ်န့ၣ် ချုးတထံၣ်ဒီးခံထံၣ်နီၤ. တကၠိၢ်ဖိလီၤကလံၤဟဲဒ်နၤဧၢ, ကလံၤဟဲဒီးထွံၣ်မီၤထီၣ်ကုတထံၣ်ဒ်န့ၣ် ပှၤ တဘျီဒ်န့ၣ် ထွံၣ်မီၤထီၣ်ကုလီၤဒီး နၢ်ဟူဝဲတၢ်သီၣ်လၢအယံၤန့ၣ် ပှၤဟဲကအံၣ် ပှၤဟဲဟီၣ် ပှၤဟဲကအုန့ၣ်နီၤ. ပှၤဟဲကအုန့ၣ်ဘျီဒီး ပှၤအတကၢ်တဲ သရ့သရ့ မ့ၢ်မၤတၢ်ဟဲသီၣ်မၤကအုဒီးလဲၣ်နၤ. ဘျီဒီး မ့ၢ်လၢဖုသ့ၣ် ကတဲဒီးတဘၣ်နီတမံၤဘၣ်သၢမးနီၤ ယန့ၣ်ဒ် ကတဲကဟ့ၣ်ဂံၢ်ဘါဝဲကၠီတကၢ်ဖံးတကၢ်ယၤသၢ အဝဲဘါတၢ်ဒီး Buddhaṃ saraṇaṃ gacchāmi ဘါတၢ်တဝံၤတဝီန့ၣ်နီၤ. ဘျီတၢ်ဟဲကလုၢ်န့ၣ်သီၣ်ဘူးထီၣ်ဘူးထီၣ် ယဲတဲဝဲ ဖံသုးတဲဝဲ ပတၢၢ်လီၤသၢတဲဝဲဒၣ် တၢ်ဟဲကအု တၢ်ဟဲသီၣ်ဘူးဘူး ပကတဲတ့ၢ်မးလၢပှၤမိၢ်ဒၢတဂၤန့ၣ် အဂ့ၢ်အကျိၤန့ၣ် အဝဲနၢ်ဟူဝဲကဒၢကဒၢယဲတဲဖိစၢ်န့ၣ်နီၤ. ပှၤနၤ တဘျီဒီး မၤတဘၣ်နၤနီၤ. ဘျီမ့မ့ၢ်လၢအဝဲဒၣ် ဖုအ့သ့းတပၤနၤဒီး အဝဲတဲ တဲဒီးငါအါကျီန့ၣ် ဒီးပကတဲတ့ၢ်မးတၢ်ကဲငါအါလီၤဒီး တဲငါအါကျီန့ၣ်နၤ. တဘျီဒီး ပှၤအတကၢ်ဒီးကနၣ်လိၤညါလၢၤဘၣ်. ကွၢ်လီၤကၠိဝဲလၢလ့ခီၣ်ထံးတတီၤန့ၣ်နီၤ. ကွၢ်လီၤကၠိလီၤထံၣ်ပှၤဟဲဖျါသူ သူသူသူတဂၤနီၤ. ဘျီတၢ်ဟဲဘူးထီၣ် ဘူးထီၣ်ဘူးထီၣ် ကွၢ်မဲာ်သၣ်နၤဒ်ဖျါဒ်ဝဲ ကလၤဘီၣ်ကစံၣ်ဒီးက့ၤလၢမိၢ်ပှၢ်လိၤတဲဖိစၢ်န့ၣ် ပျံၤတၢ်ပှၢ်တၢၢ်န့ၣ်နီၤ. ကွၢ်ဒၣ်ပှၤမိၢ်ဒၢဒီးန့ၣ် တၢ်ဟဲသိးလီၤဆ့ကၤမိၢ်ဒၢ လၢခိၣ်ဖုရူနၢ်ဖုရူအမဲာ်သၣ်အိၣ်မးဝါပဲ ဒ်သိးဝဲဒၣ် ပကတဲမးခါတဘှဲလီၤမနုၤလီၤ ဒ်သိးဝဲ အတၢ်န့ၣ်အကွၢ်ထံၣ်အပိၢ်စၢ်ဒ်သိးဒီး အတၢ်သံသီသီခါန့ၣ်နီၤ အတၢ်န့ၣ်ပိၢ်စၢ်ယဲန့ၣ် တၢ်ဖိဝဲတူတလူနီၤနီၤ ဟဲဝဲဒၣ်န့ၣ် ဟဲဟီၣ်ပၠးဟဲကိးပသူယီၤဒီး ဖုသုးတဝဲတအံၤဒီး တဘၣ်ဒီးဖုသုးန့ၣ် အဝဲဒၣ်ပကတဲတ့ၢ်မးတၢ်ပျံၤယဲတဲဖိစၢ်န့ၣ်နီၤ. ပကတဲတ့ၢ်မးဒီးတၢ်တနီၤနီၤဒီး မ့ၢ်ထံၣ်အညီလီၤဒီး သးတဂၢၢ်သးဒ့ဒီအိၣ်တနီၤယဲ ဖုသုးဘၣ်ဒီးကတဲတလိၣ်ဘၣ်နီတမံၤဘၣ် လိၣ်လိၣ်ဘၣ်နီတမံၤဘၣ်ဒီး ဘၣ်ဒီးလၢန့ၣ် ဆီတကၢ်ဖၠါတကၢ်သ့ၣ်တဖၣ်န့ၣ် ဘၣ်နီတမံၤသ့ၣ်နၤစံၣ် နမ့ၢ်တစံၣ်ယၤစံၣ်လီၤ ပှၢ်နဘျီန့ၣ် ဆီတကၢ်ဖၠါတကၢ်သ့ၣ်တဖၣ်န့ၣ် ခးချံလီၤတၢ်လီၤဖဲဖၠါခီၣ်ထံးန့ၣ် လ့ခီၣ်ထံးန့ၣ် က့ၤစံၣ်လီၤန့ၣ် ပှၢ် တဘျီဖုသုးန့ၣ်ကဲ ပှၢ်ကွၢ်ဝဲပှၤစံၣ်သဒၣ်ခဲလၢာ်လၢပှၢ်ကနၣ်လိၤညါလီၤနၤနီၤ. ဖုသုးဝဲခးချံဘၣ်ဘၣ်လီၤတၢ်ယဲလီၤနီၤ က့ၤစံၣ်ပီတကၢ် ပှၢ်ဘၣ်ကတဲဝဲအိၣ်ခိးယၤသၢဒၣ်ဖိစၢ်န့ၣ်နီၤ. ပှၢ်စံၣ်ဒီးစံၣ် စံၣ်ဒီးစံၣ် စံၣ်စံၣ်စံၣ် ပှၢ်လဲၤစံၣ်တုၤလၢကသရ့ၣ်မ့ၢ်ကလၤဖၠါန့ၣ်နီၤ. သရ့ၣ်မ့ၢ်ကလၤဖၠါလၢပှၢ်လၢအိၣ်ဘှံးအိၣ်သါန့ၣ် ပှၢ်ဝဲကစၢ်သးဃိသးဃဲမးယဲလီၤနီၤနီၤ. သးဃိသးဃဲအိၣ်ဘှံးအိၣ်သါန့ၣ် ပှၢ် မုၢ်ဆ့ၣ်ထီၣ်ကဒီးတဂီၤလီၤန့ၣ် ပှၢ်နီၤ ပကတဲတဲမးလၢအဝဲကဟဲက့ၤဒၣ်ဒီးလီၢ်ကျဲမးနီၤနီၤ. ဖဲလၢကိၣ်ပူၤတတီၤန့ၣ် ပှၢ်ပကတဲတဲမးလၢဖၠါ အဝဲကၠီတကၢ်ဖၠါတကၢ်ဒုးသ့ၣ်တဖၣ်န့ၣ် ပှၢ်တၢ်တမၤပီၤခံလၢၤဘၣ်နီၤ ဘျီကတဲဝဲသ့သ့ဘၣ်ဘၣ်ယဲၢ်သၢနီၤနီၤ. ဘၣ်မနုၤဃိလၢအဝဲ ပကတဲတဲမးလၢဝဲဒၣ်ဖံအ့သ့းတပၤဒုးန့ၣ် ဟ့ၣ်ဝဲညါဆဲးကနၣ်ဘၣ်ဘျၢဘျၢယဲနီၤနီၤ. အဃိန့ၣ် အတကၢ်သ့ၣ်မတၤဒီး လၢအဲၣ်အီၤကွံန့ၣ် အိၣ်ဒီးဒိၣ်ညါယဲနီၤ. ဘျီဒုးတၢ်ဟဲက့ၤပၠး တၢ်ဟဲက့ၤပၠးခံအိၣ်လွံၢ်အယဲၢ်ဂၤယဲနီၤနီၤ ပာ်ကိးအါထီၣ်ဝဲတစဲးဖိနီၤ. ဘျီဟဲက့ၤအိၣ်ဝဲန့ၣ် ခံသၢသၢဒီးနၢ်ဟူဝဲ တၢ်မိၢ်ဒၢန့ၣ် တၢထီၣ်တၢလီၤလၢၤဝဲနၤဧၢ. ပှၢ်နီၤ တဘျီနီၤဒီး ပှၢ် အိၣ်ဝဲဒၣ်ယံာ်ထီၣ်ယံာ်ထီၣ်န့ၣ် ပကတဲတဲမးလၢ ပှၢ်မိၢ်ဒၢဒီးနီၤနီၤ အတဲအပိၢ်စၢ်န့ၣ် အတၢ်ဟဲက့ၤလီၤတၢ်န့ၣ် ဘိကိၣ်ညါကိးနၤဒဲးအီၤ တဲအပိၢ်စၢ်န့ၣ်နီၤ. အဃိန့ၣ် ကၠီတကၢ်ဖၠါတကၢ်တဂၤလီၤဒီး လဲၤထီၣ်ဝဲလၢသရ့ၣ်မ့ၢ်ကလၤဖၠါန့ၣ်နီၤ. လဲၤထီၣ်တုၤဝဲသရ့ၣ်မံၤလၤဖၠၣ်လီၤ တဲဝဲသီခါခဲန့ၣ်တပၤန့ၣ် တဲဝဲဒၣ် ကစၢ်ဧၢ တဲဝဲဒၣ်အံၤဒုး ပှၤမိၢ်ဒၢတဂၤအံၤဒုး မ့ၢ်အဂ့ၢ်အကျိၤဒုးမၤဂ့ၤကလဲၣ်နၤ တဲဝဲဒၣ်ဘၣ်မၤကလဲၣ်နၤ အအံၤဒုးအအၢအသီထီၣ်မးမးနၤ တဲဝဲ ပှၤတဲပျးဝဲသီခါ သီခါဒုးနၢ်ဟူဘၣ်ဝဲအဂ့ၢ်အကျိၤကမီၤနၤနီၤ ပှၤသီခါန့ၣ်ပၢ်န့ၣ်ဆိကမိၣ်ဒၣ် ဘၣ်ဒီးပှၤ တၢ်မိၢ်ဒၢတဂၤယဘၣ်ဒီး ပှၤကဘၣ်နဲၣ်က့ၤအကျဲမုာ်နီၢ်နီၢ်လီၤ တဲဝဲဒၣ်. ပှၤမ့ၢ်တနဲၣ်အကျဲဝဲဒီး တၢ်ယဲဒုးကကဲထီၣ်မးမးပသံးတူၤဒုးတပ့ၢ်ဘၣ်နၤနီၤ. အဃိန့ၣ် တၢ်လၢပှၤမိၢ်ဒၢသံဆူၣ်သံကၠီၤန့ၣ်နီၤ အဆူၣ်မး ဘၣ်ဆၣ်သနာ်က့ တၢ်တဲတခါအံၤန့ၣ် တမ့ၢ်လၢမဲာ်နၢ်ဘၣ်နီၤ. အဃိန့ၣ် ယထံၣ်လၢပှၤဟဲ comment ဝဲဒၣ် မၤတၢ်ဂီၤခါကဲဒၣ်ဖံးမးဂီၤ တဲဝဲ မဲာ်နၢ်ဖျၢၣ်ခနိးတမ့ၢ်ဘၣ်နီၤ. အဃိန့ၣ် တဲဝဲဒၣ် ခုခုကကဲထီၣ်မးမးပသံးတူၤဒုးနီၤ. အဃိန့ၣ် တၢ်လၢပှၤမိၢ်ဒၢသံဆူၣ်သံကၠီၤန့ၣ်နီၤ နကဘၣ်နဲၣ်ကရီက့ၤအကျဲလၢအဘၣ်တဘိတဲဝဲဒၣ်. နမ့ၢ်တနဲၣ်ဘၣ်န့ၣ် ပကတဲတ့ၢ်မးလၢပှၤသံဆူၣ်သံကၠီၤသ့ၣ်တဖၣ်န့ၣ် အနံၣ်ယံာ်လါ အနံၣ်ယံာ်လါ အကၠိသ့ၣ်မတၤန့ၣ် အတၢ်ဟဲဆူၣ်ထီၣ်ဟဲဆူၣ်ဟဲဆူၣ်လီၤ. အဃိန့ၣ် ပှၤမၤတန့ၢ်ကကြီဘၣ်. ပှၤနၤ တၢ်တဲအီၤဒီးတဲဝဲဒၣ် ဖုသီခါဧၢ တဲဝဲဒၣ် နဆိကမိၣ်ယလဲၣ်နၤ တဲဝဲဒၣ်. အံၤဒ်မ့ၢ်လဲၤကဲလဲၤနဲၣ်ဝဲ တဃ့ကညးဝဲသီခါတပၤန့ၣ် သီခါတပၤန့ၣ် ပကတဲတ့ၢ်မးလၢဘၣ်ဒီး အဝၢ်ဒုးအိၣ်မး နွံဝၢ်ဃိးဝၢ်ယဲ တဲဖိစၢ်န့ၣ်နီၤ. ခဲန့ၣ်ခါဒုးဘၣ်ဒီးသီခါဖးဒိၣ်တပၤယလီၤ တဲဖိစၢ်န့ၣ်နီၤ. ပှၤဆိကမိၣ်ဒၣ်ယဲဟီ ယဲဟီယဲ တုၤဒၣ်တမံၤတမံၤဂ့ၤ တဲဝဲဒၣ် ပကလဲၤမၤစၢ်ပၠးတဲဝဲဒၣ် ခဲမဟါဒုးထံၣ်တဲဝဲ. အၢဒီး တဲကတၢၢ်ဝံၤတဘျီဒီး ပှၤ မုၢ်ဟါလီၤလၢအဝဲသ့ၣ်ကတဲာ်ကတီၤဘၣ်တၢ်ဖိတၢ်လံၤဝံၤတဘျီဒီး ပှၤကိးထီၣ်လၢတကၢ်န့ၣ် အတကၢ်ကၠီတကဲဖၠါတကၢ်န့ၣ် ပၠးထီၣ်ခံအိၣ်မးခံဂၤသၢဂၤယဲ တဲဖိစၢ်န့ၣ်နီၤ. တဘျီဒီးပၠးထီၣ်ဝဲသီခါခံန့ၣ် မုၢ်ဘိၣ်ကဟါလီၤလံ တဲဖိစၢ်န့ၣ်. တဘျီဒီးအဝဲသ့ၣ်န့ၣ် လဲၤထီၣ်ဖဲတၢ်သွၣ်ခိၣ်န့ၣ် လဲၤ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 တုၤဖဲတၢ်သွၣ်ခိၣ်တဘျီဒီး ပှၤ မုၢ်ဟါတၢၤလီၤယဲလီၤနီၤ. မုၢ်ဟါတၢၤလီၤဒီး ပှၤသီခါတပၤန့ၣ် မၤဝဲဒၣ် အကၠီတကၢ်ဖၠါတကၢ်ဒါလီၤန့ၣ် အတၢ်ဘီဖဲန့ၣ်နီၤ. အဝဲဆ့ၣ်နီၤဝဲန့ၣ် ဆ့ၣ်နီၤဝဲဒွဲၣ်လၢပနဲမၤထီၣ်ဝဲဒၣ် ခီတရါထီၣ်တၢ်အူတၢ်ပီတစဲးဖိတမှဲးဖိယဲယၤသၢ ပကတဲတ့ၢ်မးနီၤ. ဝဲနၤတဖျၢၣ်ဖိလီၤဒီး ဝဲတၢ်တရံးညါသ့ၣ်န့ၣ်နီၤ. တၢ်တရံးသ့ၣ်ညါ ရၤ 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 ဘျီဒီး တကၠိဖိလီၤပှၢ်နၤ သီခါတပၤန့ၣ် ဝဲဆဲးတကၠီၤထီၣ်နါယဲလၢနၤဧၢ. ပှၢ်တဘျီလီၤလဲၤလၢအကၠီတကၢ်ဖၠါတကၢ်သ့ၣ်တဖၣ်ညါဒီး ခိၣ်ဒီးဒီးဆ့ၣ်နီၤတဝးကံၣ်လီၤဒီး တုၤမ့ၢ်တၢ်လီၤယဲလီၤလၢပှၢ် အဝဲတဆဲးထီၣ်နၤကွၢ်ညါခိၣ်ဃၢၤမဲာ်ချံကျိၣ်ကဒံနၤပျဲၢ် အဝဲဒၣ်ကၠီတကၢ်ဖၠါတကၢ်သ့ၣ်တဖၣ်န့ၣ် တဘျီန့ၣ် တၢ်တရံးညါသ့ၣ်ညါ ရၤ ရၤဒီးထွံၣ်မီၤထိးကုၢ်န့ၣ်ကလၢ်နၤ တကၠိဖိလီၤဒီးလီၤတဲာ်လၢသ့ၣ်ဒ့တကဲဘၣ်ဝံၤနၤ. ပှၢ်တဘျီလီၤဒီး အဝဲသ့ၣ်တဖၣ်န့ၣ် ဆ့ၣ်နီၤတကၠီၤထီၣ်ခီၣ်လံနၤဧၢ. ဆ့ၣ်နီၤကၠီၤခီၣ်လီၤဒီးပှၢ် အဝဲဘါတၢ်ကရီလီၤပှၢ် တၢ်ဟဲလီၤယဲန့ၣ် တၢ်ဟီၣ်ပၠးတၢ်ကအုယၤ တၢ်ဟီၣ်ပၠးသးတကုးယၤ ဃဲဃဲနၤ. ပှၢ်သီခါတပၤန့ၣ်ဘၣ်ဒီးသ့ၣ်ညါလၢမၤတန့ၢ်ဘၣ်နၤနီၤ. သီခါဘၣ်ဒီးပကတဲတ့ၢ်မး သီခါန့ၣ် အဝၢ်စးဒ်သိးဝဲ ပကတဲတ့ၢ်မး တၢ်အူတၢ်ပီဝဲတနၢၤဘၣ် တၢ်ဝံတၢ်နါဘၣ်တဒုဒုအီၤဒ်န့ၣ် အကၠိဆူၣ်မးနီၤ. အဃိန့ၣ် သီခါကလီကလးမုၢ်ဆ့ၣ်မုၢ်ဂီၤ နမၤကြီတန့ၢ်ဘၣ် တၢ်သ့ၣ်တဖၣ်န့ၣ် နမၤတဘၣ်ဘၣ်တဘၣ်ဘၣ်ဝဲဘီးနကီသ့ၣ်ဝံၤလီၤ တၢ်သ့ၣ်တဖၣ်န့ၣ်နီၤ. ပှၢ်သီခါတပၤန့ၣ် ကနၣ်လိၤညီလီၤနၤ အတဝဲတကၢ်ဖုပှၢ်ဧၢ ဘၣ်ဒီးမၤတပ့ၢ်ဘၣ်နီၤ. ပှၢ်အဝဲသ့ၣ်န့ၣ်တဲသးဘၣ်တဘၣ်နၤလီၤ အဝဲသ့ၣ်ဟဲက့ၤဝဲန့ၣ်နီၤ. ဟဲက့ၤတမ့ၢ်ဟဲက့ၤစံၣ်ဘၣ် ပှၢ်တဟဲက့ၤစံၣ်ဘၣ် ဘၣ်ဆၣ်သနာ်က့ဒီး ပကတဲတဲမးဟးမၤခီၣ်ချဲၣ်မးယလီၤနၤ. ပှၢ်ဟးမၤခီၣ်ချဲၣ်မး ဟဲက့ၤ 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 က့ၤတုၤဝဲဖၠါလီၤပှၢ် အဝဲနသးန့ၣ်ဟဲက့ၤခုၣ်လီၤတစဲးဖိနၤနီၤ. တုၤဝဲဖၠါလီၤလၢပှၢ် ပကတဲတဲမးလၢဟဲက့ၤဘါတၢ်တဖၠါဖိလီၤဒီး ကၠီတကၢ်ဖၠါတကၢ်သ့ၣ်တဖၣ်န့ၣ် က့ၤလီၤလၢဒီးကစၢ်ဟံၣ်ဒီးကစၢ်ဟံၣ်နၤနီၤ. တဘျီဒီး ပကတဲတ့ၢ်မးလၢဝဲအိၣ်ဒၣ်န့ၣ် ဖးဖီမုၢ်တကွၢ်မုၢ်နၤဧၢ သီခါပှၢ်န့ၣ်မံနၤနီၤ. သီခါပှၢ်န့ၣ်မံန့ၣ် ပျီန့ၣ် တၢ်မိၢ်ဒၢလီၤန့ၣ် ဟဲလီၤကဟီၣ်ကပသူဟဲက့ၤလီၤ ဟဲလီၤကအုလီၤလံနၤဧၢနီၤ. ဟဲလီၤကအုစးထီၣ်နၢ်ဟူဝဲကဒၢကဒၢန့ၣ် သီထီၣ်လၢလ့ခီၣ်ထံးန့ၣ်နီၤ. အတၢ်ဟဲလီၤကအု ဟဲလီၤကအု ဟဲလီၤကအု ဘူးဒီးလၢဖၠါကရၢၢ်ပူၤန့ၣ်နီၤ. ဘၣ်ဆၣ်သနာ်က့ တဝၢ်န့ၣ်လၢဖၠါကရၢၢ်ပူၤ ပကတဲတဲမးတၢ်လၢဖၠါကရၢၢ်ပူၤန့ၣ်နီၤ ဒီးတၢ်ဝံတၢ်နါတၢ်တဂ့ၤတဝါဝဲသ့ၣ်တဖၣ်န့ၣ် ဟဲလီၤကြီတဘူၣ်ယံၤဘၣ်နီၤ. ဘၣ်မနုၤဃိလဲၣ် တချုးလၢပှၤတ့ထီၣ်ဖၠါလီၢ်လီၢ်ကျဲဝဲန့ၣ် ပှၤမၤလၢ area ပှၤမၤမုာ်မုာ်နီၢ်နီၢ်လီၤ တဲအဖိစၢ်န့ၣ်နီၤ. မ့ၢ်တၢ်ဟဲလီၤကအုန့ၣ် သီခါတပၤန့ၣ် နီၢ်သးနီၤနီၤ. တၢ်နီၢ်သးက့သ့ၣ်မၤတဘၣ်နီတကၠိၢ်ဘၣ်. တဘျီတၢ်ဟဲလီၤကအု တုၤဝဲဝဲဒၣ်ဖၠါနၢ်ပာ်ထံးလီၤဒီး တၢ်ဟီၣ်တၢ်ယၢၤဝဲန့ၣ် တဖၠါဖိလီၤဒီး ပှၤအတၢ်န့ၣ်က့ၤထီၣ်ဟီၣ် က့ၤထီၣ်ဟီၣ် က့ၤထီၣ်တုၤဝဲတၢ်သွၣ်ခိၣ်လီၤလီၤမၢ်ပူၤန့ၣ်နီၤ. ပှၤနၤ တဘျီဒီးမၤတဘၣ်လီၤဘၣ်လီၤနီၤ. သီခါတပၤန့ၣ်ဒီး ပှၤမိၢ်ဒၢတဂၤဒီး အတၢ်ဆူၣ်ထီၣ်ကိၢ်ကွ့ၢ်လီၤနီၤ. မၤတပ့ၢ်လီၤ တဲအဖိစၢ်န့ၣ် တယံာ်တမီၢ်ဘၣ်န့ၣ်နီၤ အိၣ်ကဒီးဝဲဒၣ် ဖါတံၢ်ချိတဂၤအံၤ တဲအဖိစၢ်န့ၣ်နီၤ. အဟံၣ်န့ၣ်အိၣ်ဖဲလ့ခီၣ်ထံးနီၤလီၤနီၤ တဲအဖိစၢ်န့ၣ်နီၤ တၢ်မၤကိၢ်တၢ်ဆါခိၣ်တစဲးဖိဘၣ်နီၤ. အဟံၣ်န့ၣ်အိၣ်ဖဲလ့ခီၣ်ထံးလီၤ တၢ်မၤဖါတံၢ်ချိတဂၤဒ်န့ၣ် အဝဲဒၣ်တဲပိၢ်ဘၣ်ယံၤ တဲပှၤကညီဘၣ်ယံၤနၤနီၤ ဖါတံၢ်ချိ အလဲၤမၤတၢ်လၢအယံၤန့ၣ် ဟဲက့ၤဘၣ်နီၤ လဲၤမၤတၢ်ဆီအိၣ်အိၣ်ဆီလီၤတဲာ်လၢမ့ၢ်အကျါတသ့ၣ်ညါ ဟဲက့ၤဒ်ဘၣ်နီၤ အကျိၣ်စ့န့ၣ် ပာ်တစဲးဖိတမှဲးဖိယနၤနီၤ. ဟဲက့ၤလီၤတုၤဝဲဖဲဟံၣ်လီၤဒီး ပကတဲတ့ၢ်မး အဝဲမၤလၢကမါဖိတဘ့ၣ်ယံၤနီၤ. ကမါဖိတဘ့ၣ်န့ၣ် တၢ်ဖးလဲၢ်ဖိညါယဲနီၤ. ဘုၣ်ဝဲလၢညၣ်န့ၣ် ညၣ်န့ၣ်ဘုၣ်ဝဲတညၣ်ကိၢ်ဧါ မ့ၢ်ညၣ်မနုၤလဲၣ် ဘုၣ်ဝဲညၣ် တအိၣ်တဘျုးမံၤညါ တဲဖိစၢ်န့ၣ်တဲတဘၣ်ဘၣ်နၤနီၤ. အဃိန့ၣ် ဘၣ်တဟါန့ၣ်ဟီဒ်န့ၣ် ပှၤကတဲမ့ၢ်တ့ၢ်မးလၢဘၣ်ဒီး ပှၤဒီးအဝဲဒၣ် ဖဲတ့ၢ်ချိးန့ၣ် ခးမီကဲဆူၣ်အံၤနီၤ လၢအမါခံဂၤန့ၣ် ခးမီကဲဆူၣ်အံၤနီၤနီၤ. တဘျီမုၢ်ဆ့ၣ်ထီၣ်တဂီၤလီၤဒီး ပှၤကတဲတ့ၢ်မးလၢအဝဲသ့ၣ်န့ၣ် အီၣ်မ့ၤအီထံလီၤဒီး ခးမီကဲတၢ်ကျိၣ်တၢ်စ့မုာ်အံၤ ပှၤတနီၤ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 . ပှၤတဘျီန့ၣ် မုၢ်ဟါလီၤဖဲဘၣ်ဖဲ 4 နၣ်ရံၣ်ဘျဲၣ်ဘျဲၣ်န့ၣ်နီၤ. ဘျီဒီး အဝဲဖါတံၢ်ချိးန့ၣ် အဝဲကၠီထီၣ်ဃဲၤကၠီထီၣ်ကွၢ်န့ၣ်နီၤ လၢထၢၣ်ဖိမၢဖိဒီး အဝဲ အမါတဲဒီး ဒီးဝၤတတဲအီၤ နသးလဲၤဖဲလဲၣ်တဲဝဲ. ဒီးသးကလဲၤကျီန့ၢ်ဝဲဒၣ် ဝၣ်နီၣ်တကဒိၣ်ခံကဒိၣ်ဝဲဒီး သးကဂၢၤဃာ် သးကညၣ်ကမၤဃာ်န့ၣ်ဒီး ဘၣ်မနုၤဃိလဲၣ်. အအိၣ်ဒီးညၣ်ကမၤယါန့ၣ်ဒီး ဘၣ်သးအၢဝဲလၢပှၤကဟဲဃုအီၣ် ပှၤကဟဲစဲးအီၣ်တၢ်အံၤနီၤ. အဃိန့ၣ် ဘၣ်ဒီသဒၢဘၣ်ဂၢၤဃာ်ဘၣ်တီၤဘၣ်ဝဲယ့ၣ်လီၤ. အမါတဲ နကလဲၤကျီဝၣ်ဖဲလဲၣ်တဲဝဲ မုၢ်ကဟါလီၤလီၤဒီး သးကလဲၤကျီဖဲသ့ၣ်ခီၣ်ထံးတခွ့တခွါဘူးဒီးတၢ်သွၣ်ခိၣ်န့ၣ်တဲဝဲ. အမါတဲပၠး တၢ်ခွ့တခွါန့ၣ် ဘၣ်မူဒီးဂ့ၢ်ကျိၤန့ၣ် အမါတဲပၠးတစဲးဝဲတဘှဲမး တၢ်မၤမါဒီးတတဲပၠးခဲလၢာ်ဘၣ်. ဘၣ်နီတမံၤဘၣ်တဲဝဲ တဲပြဲၢ် နမ့ၢ်ပျံၤဘၢဘၢန့ၣ် ထဲန့ၣ်သးက့ၤပူၤဆူၣ်တဘိတဲဝဲဒၣ် တဲ တဲယဲနီၤ. အဃိန့ၣ် အဝဲမၤလီၤနံၤကဲဝဲနီၤနီၤ. အတဲဝဲယဲန့ၣ်နီၤ တဲယဲလီၤန့ၣ် အမါဒီး တဆိကမိၣ် ဝၤဒီးဘၣ်တၢ်တပျံၤတၢ်ယဲၢ်ဘၣ် တဲဖိဆၢန့ၣ်နီၤ. တဘျီန့ၣ် အမါဒီးတဲကြၢးကတၢၢ်လီၤ ကၠီထီၣ်ကျိၣ်စ့လီၤဒီး မ့ၢ်လဲၤဒိဖဲ ပှၤမုၣ်ပှၢ်လဲၤဒိဖဲအိၣ်တနီၤသ့ၣ် နသ့ၣ်ညါဘၣ်နီၤနီၤ. အဃိန့ၣ် ဘၣ်ဃးတၢ်တဲလွဲၢ်လီၤဒီး ယတဲပာ်သုအသိးလီၤ. ဘၣ်ဃးလၢပှၤမံၤပှၤသၣ်ဒီး ပတတဲပၠးဘၣ်. ပှၤနၤ တဘျီဒီး ပှၢ်မုၢ်ဒုးဘူးလီၤကဟါလံနၤ. အဝဲန့ၣ်ဒုး ဘျီန့ၣ် ဖါတံၢ်ချိးန့ၣ် ကၠီထီၣ်ဃဲၤ ကၠီထီၣ်ကွၢ်လီၤဒီး လဲၤထီၣ်ဝဲထီၣ်ထီၣ်ခိၣ်ဖဲလံခိၣ်ထံးနီၤ လဲၤဝဲန့ၣ်. အဝဲလဲၤလဲၤလဲၤကျီဝဲဝၣ်ဖဲန့ၣ် ကျၢကျါကျၢကျါကျီဝၣ်န့ၣ် ဘိကဝံၤလံနၤဧၢ. အကျီဝၣ်န့ၣ်ဝံၤလံ တဲဖိဆၢန့ၣ်. အတဲကျီဝၣ်ဝံၤလီၤန့ၣ် အဝဲဟဲက့ၤလီၤ ဟဲက့ၤလီၤ ဟဲက့ၤလီၤတခါခံခါနၤဧၢ. ဝဲလီၤဘျီန့ၣ် အဝဲဟဲက့ၤလၢကျဲန့ၣ် သးဝံၣ်ပၠးတၢ်ဃဲဃဲ သးဝ့ၢ်ပျိဖိဂဲၤထဲ ဝ့ၢ်စီဖိဂဲၤထဲနၤ. ပှၢ်ဖဲန့ၣ်ခါ ပကတဲတ့ၢ်မးလၢ အဝဲဒၣ်ဘၣ်ဃးထါသးဝံၣ်တဖျၢၣ်န့ၣ်နီၤ ပျိဖိဂဲၤထဲ စီဖိဂဲၤထဲ ခဲန့ၣ်ခါန့ၣ် ပကတဲတ့ၢ်မးလၢ အဝဲအပိာ်န့ၣ်က့နၤနီၤ. အဃိန့ၣ် မ့ၢ်ဘၣ်ဖၠၣ်ထီၣ်တဘျီတခီၣ်န့ၣ် အါတက့ၢ်လၢပှၤ ပကတဲယဲလဲၣ် ပှၤဖှ့ထီၣ်ဝဲအါတက့ၢ်လီၤနီၤ. ဘၣ်ဃးလၢဘါသီခါတကပၤနီၤနီၤ ပျိဖိဂဲၤထဲ စီဖိဂဲၤထဲနီၤ ဟဲက့ၤသးဝံၣ်ပၠးဝဲ ဝ့ၢ်ပျိဖိဂဲၤထဲ ဝ့ၢ်စီဖိဂဲၤထဲ ဟဲက့ၤသးဝံၣ်ပၠးန့ၣ် သူၣ်ခုသးခုနီၤ တဲဖိဆၢန့ၣ်နီၤ. ပှၤဟဲက့ၤလီၤဘူးကတုၤဝဲတၢ်သွၣ်ခိၣ်ကပၤလီၤပှၤနီၤ. တဘျီန့ၣ် တၢ်တရူးညါသ့ၣ်န့ၣ် ရၤ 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 တၢ်တရူးသ့ၣ်တရူးဝၣ်န့ၣ်နီၤ. တရူးသ့ၣ်တရူးဝၣ် တၢ်တရူးတရူးလီၤ တၢ်ကူးလၢဖျၢၣ်ဘၣ်အူဖဲကပၤန့ၣ် ဝဲဖိမၤစၢၤဖိဒီး ဝဲဖိမၤစၢၤဖိလီၤမၤတဘၣ်အီၤနၤ. အဝဲဖိမၤစၢၤဖိလီၤဒီး ပှၤ တဘျီဝဲသးဝံၣ် အဝဲအပျံၤဟံၣ်အပျံၤတၢ်ဖးဒိၣ်ညါ ဖါတံၢ်ချိးန့ၣ် ဘၣ်ဆၣ်သနာ်က့န့ၣ် အဝဲသးဝံၣ်န့ၢ်ဆူၣ်ဝဲဒီး သးသးကဟဲဆူၣ်ထီၣ်က့ၤနီၤ. ဘျီဒီးအဝဲသးဝံၣ်န့ၣ် တၢ်သီၣ်က့ၤကဖီလီၤဖိနီၤ. ဝ့ၢ်ပျိဖိဂဲၤထဲ ကွၢ်လီၤ သးဝံၣ်တၢ်တခီခီ ကွၢ်ဝဲအခိၣ်အဃၢၤတခီခီနီၤ. ဝ့ၢ်ပျိဖိဂဲၤထဲ ဝ့ၢ်စီဖိဂဲၤထဲ သးဝံၣ်တၢ်သီၣ်လီၤအကြီထံထံ ပှၤနီၤ သ့ၣ်ဒ့ဖးဒိၣ်ဒ့န့ၣ် လီၤတဲာ်မးအကြီဒံး ပကတဲမး တၢ်လၢတၢ်လီၤတၢ်န့ၣ်နီၤ တမ့ၢ်လၢအဲၣ်ဒိးမၤဘၣ်နၤယဘၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်မၤပျံၤနၤလီၤ. ပှၢ်တဘျီဒီး ဖါတံၢ်ချိးန့ၣ် ကွၢ်တၢ်ဝဲလိၤညါမးနီၤ တဘျီဒီးဖါတံၢ်ချိးန့ၣ် ကၢလီၤက့ၤဝၣ်တကဒိၣ်န့ၣ် အကြီလီၤဒီး ဟဲက့ၤတံၢ်ခးချ့ဒီးပှၢ်တၢ်န့ၣ် ဟဲက့ၤစံၣ်ဝဲန့ၣ် ပှၢ်ပျိဖိဂဲၤထဲ စီဖိဂဲၤထဲ သးဝံၣ်တၢ်တချုးဘၣ်နီၤ ကွၢ်လီၢ်ခံမးတချုးဘၣ်နီၤ. ဟဲက့ၤစံၣ်ဝဲန့ၣ်န့ၣ် ခီၣ်ဘၣ်တိၢ်တၢ်ခံးကျါန့ၣ် ခီၣ်ဘၣ်တိၢ်မး စုနၢ်ခံဘျီ ခီၣ်နီၢ်ခိၣ်ပီၤဒီး တသ့ၣ်ညါကိၣ်အူကိၣ်ဖီလီၤ ဟဲက့ၤစံၣ် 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 တုၤဝဲမါအိၣ်လၢပှၢ် လီၤဘူးလီၤတီၤကသးဃိသးဃဲၤဒီး အမါတဲအီၤဒီး ဘၣ်မနုၤဃိလဲၣ်နၤ. အမါတဲဒီးတဲပၠးဝဲမးန့ၣ် တၢ်မါတဲအီၤသးတဲနၤလံယၤ လီၤတဲထဲန့ၣ် ခံပူၤဆူၣ်ယၤတဲဝဲ. ပှၢ်တဘျီတဲအမါတဘၣ်နီၤကၠိၣ်လီၤနီၤ ပှၢ်ပှၤမုၢ်ဆ့ၣ်ထီၣ်တဂီၤနီၤ တၢ်ညါဂိၢ်ထီၣ်မးယဲလၢနၤ တၢ်ညါဂိၢ်ထီၣ်မးလီၤ ပှၢ်အီၣ်ကသံၣ်ကသီ ပကတဲတဲမးလၢပှၤကွဲက့ၤန့ၢ်ကလၤသ့ၣ်ခံကိးဧါ မ့ၢ်ဆီတဘ့ၣ်ဧါ ပှၤကွဲန့ၢ်ကလၤ အိၣ်ဒီးဖဲန့ၣ်ဒီနွံလၢ ပကတဲတဲမးတၢ်န့ၣ်ဘျါမးယဲလၢလီၤနီၤ ဖါတံၢ်ချိးန့ၣ် ဖါတံၢ်ချိးတၢ်ဘျါလၢပှၢ် ဒီး အညၣ်ကရၢၢ်ဒီးတဝံၤတဘၣ်နီၤ ကဘၣ်လဲၤကျီဝၣ်ဒံး ကဘၣ်လဲၤကျီဝၣ်ဒီး ပှၢ်မ့ၢ်မ့ၢ်လံၤခီၣ်ထံးတမၤလၢၤဘၣ် မၤဝဲဒီးကကျဲဝၣ်လုၢ်ဝဲဒၣ်ဘူးလၢတခိးကျါလၢန့ၣ်တကပၤန့ၣ်နီၤ လဲၤကျီက့ၤဝၣ်လုၢ်န့ၣ် ဘျီဟဲက့ၤပျဲၢ်ဟဲက့ၤတ့ထီၣ်ဝဲန့ၣ်နီၤ ပှၢ် အိၣ်ဒီးဝဲခဲန့ၣ် ပကတဲတ့ၢ်မးလၢအိၣ်ဒီးဝဲန့ၣ် တယံာ်တမီၢ်ဘၣ်နီၤနီၤ ဘၣ်ကဒီးလၢသီခါပှၢ်တပၤ သီခါပှၢ်တပၤအံၤန့ၣ်နီၤ အိၣ်ဒၣ်ပကတဲတ့ၢ်မးလၢ အိၣ်ဒၣ်လၢကီၢ်ပယီၤန့ၣ် ပကတဲတ့ၢ်မးလၢ တၢ်လၢသီခါနၤဒ်န့ၣ် တနီၤနီၤန့ၣ် ပှၤဖံးနီၤ ပှၤဟးအီၣ်ဘူၣ် ပှၤဟးအီၣ်ဘါသ့ၣ်တဖၣ်န့ၣ်နီၤ ပှၤဆၢလံၤဆၢလၢဒီး အဝဲန့ၣ် ဟဲထီၣ်ဖဲသရံၣ်စၤဒၤဖၠၣ်န့ၣ်နီၤ သရံၣ်စၤဒၤဖၠၣ်ဒီး ဝဲယဆိကမိၣ်ဝဲအိၣ်ဘဲကျိးဝဲသ့ၣ်ညါဝဲလီၤနီၤ သရံၣ်စၤဒၤဖၠၣ်ဖၠၣ်ဖးဒိၣ်တဖၣ်န့ၣ်နီၤ အဝဲဟဲအီၣ်ဝဲတၢ်ဘူၣ်ဖဲန့ၣ် သီခါပှၢ်တပၤအံၤန့ၣ်နီၤ ဘၣ်ဃးလၢအဝဲဒၣ် ယိၤကီးဒၣ် အဝဲဟးထူၣ်ဒိမးနီၤ ဟးထူၣ်ဒိဒ်သိးဟးအါထိး ဟးလၢပှၢ်လၢ်ကျါဒီး ဟးဘၣ်ဝဲဘျဲလံနီၤ သီခါပှၢ်တပၤဒီး ပကတဲတဲမး ဘၣ်ဃးလၢတၢ်အူတၢ်ပီတကပၤဒီးဘၣ်ဒီး ဖးဆူၣ်ညါနီၤနီၤ တၢ်အူတၢ်ပီတကပၤန့ၣ် ပှၤအဝဲဟဲအီၣ်ဘူၣ်ဟဲအီၣ်ဘါဖဲလီၤဒီး ဘၣ်ဒီးဘၣ်အဝဲန့ၣ်အိၣ် 34 လံ သီခါပှၢ်တပၤန့ၣ် အတၢ်သးပှၢ်တၢ်ဖးဒိၣ်လံဒီး ပ ဟးအီၣ်ဘူၣ်ဟးအီၣ်ဘါဝံၤလီၤဒီး ပကတဲတ့ၢ်မးတၢ်သီခါန့ၣ်ဒီးန့ၣ် တဘျီတခီၣ်န့ၣ် အဝဲဟးအိၣ်သကိးဝဲဒၣ် ဖံအဖိမနၤဖိယံၤနီၤ အဝဲဘျီန့ၣ် အဝဲဟဲအိၣ်သကိးဝဲဒၣ် အဝဲဟဲဒီးဝဲဖံးအီၤကဒီးလၢသရ့ၣ်မံၤကလၤဖၠၣ်န့ၣ်နီၤ ဖဲဒၣ်မုၢ်ဂၤဒၣ်ဆၢခိၣ်ဖၠၣ်အိၣ်တဖျၢၣ်န့ၣ်နီၤ ပှၤဖံးအီၤတလူၢ်န့ၣ်ဘျီ အဝဲဟဲထီၣ်န့ၣ် ဟဲထီၣ်န့ၣ် ဘူၣ်မုၢ်ခါလံနီၤ အဝဲဘၣ်ကွၢ်ဘၣ်မံတ့ၢ်အီၤဖဲလဲၣ်နီၤနီၤ တဘျီန့ၣ် အဝဲသ့ၣ်တဲသကိးတၢ်ယၢ်ဟီ ယၢ်ဟီ ယၢ်ဟီနီၤနီၤ တဘျီန့ၣ် ကၠီတကၢ်ဖံတကၢ်ဒီး ပကတဲတ့ၢ်မးလၢ သီခါပှၢ်ယၤဒီး ပကတဲတ့ၢ်မးတၢ်ဟဲအိၣ်သကိးယၤဒီး ဝဲသူၣ်ဆူၣ်သးဆူၣ်တစဲးဖိနၤဧၢ တဘျီတဲဝဲသီခါပှၢ်တပၤန့ၣ်နီၤ တဲဝဲတဲပၠးဘၣ်ဃးလၢပှၤမိၢ်ဒၢဒီးတၢ်ဂ့ၢ်တၢ်ကျိၤန့ၣ် တဲဝဲ ဖုသီခါဧၢ တဲဝဲဒၣ်အံၤဒီး ပှၤမိၢ်ဒၢတဂၤဒီး ပှၤမၤတန့ၢ်နီတဂၤဘၣ် တဲဝဲဒၣ် အိၣ်ဒီးအတၢ်ဆူၣ်ဒီးအတၢ်ဟီၣ်အတၢ်ဟဲလီၤတၢ်ဟးမၤတၢညီမးမးလီၤ တဲဝဲဒၣ် ပှၤမိၢ်ဒၢသံဆူၣ်သူၣ်ဆး သံန့ၢ်ဘူးထီၣ်ဘးလၢအနံၣ်လၢအလါလၢန့ၣ်လံ တဲဝဲဒၣ် အတၢ်တလဲၤကတၢၢ်ထီၣ်ဒံးဘၣ်နၤနီၤ တဲဝဲဒၣ် တၢ်လီၤထီၣ်မးမးလီၤနၤနီၤ ပှၤတဘျီလီၤဒီး ဖုသီခါပှၢ်တပၤလီၤဒီး ဆိကမိၣ်တဖျဲၣ်ဝဲလီၤ သီခါပှၢ် တဲဝဲဒ်သိးသီခါလၢညါတပၤန့ၣ်နီၤ တဲဝဲ ပှၤမိၢ်ဒၢဂၤဘၣ်ဒီး ပှၤနဲၣ်န့ၢ်အကျဲတဘၣ်မူးမူးနီၢ်နီၢ်ဘၣ် တဲဝဲဒၣ် အဃိန့ၣ်တက့ၤဘၣ်ဝဲဒံးဘၣ် အဃိန့ၣ်ဒုးဘၣ်ဒီး ပှၤမ့ၢ်တနဲၣ်န့ၢ်အကျဲမူးမူးနီၢ်နီၢ်ဘၣ်ဒီး ဘၣ်ဒီးအိၣ်ယံၤဘၣ်ဒီး အတၢ်န့ၣ်ကကဲထီၣ်သးဒ်သိး မးမးပသ့တူၢ် တဲဝဲဒၣ် မ့ၢ်ကဲဒီးမးမးပသ့တူၢ်ဒီး မ့ၢ်တၢ်ဝံတၢ်နါမုၢ်လၢညါဘၣ် တဲဘၣ်ဃးတၢ်ဝဲဒၣ်မးမးပသ့တူၢ်ဒီး ဆိကမိၣ်ဒီးသုကနၢ်ဟူဘၣ်အဂ့ၢ်တနီၤနီၤနီၤ ဆိကမိၣ်န့ၣ်နီၤ ဘၣ်ဒီးအဂ့ၢ်ကဆူၣ် တဲဝဲဒၣ် အဃိန့ၣ်ဒီးနမၤကြီ တန့ၢ်ညီညီဘၣ် တဲဝဲဒၣ် တဘျီဒီးကၠီတကၢ်ဖၠၣ်တကၢ်ဒီး ပကတဲတဲမး ဒဲဘံၣ်ဒီးကလီၤ တဲဝဲသီခါပှၢ်န့ၣ် တဲဝဲဒၣ်ဖုသီခါ တဲဝဲဒၣ် မ့ၢ်နဆိကမိၣ်ဆီမးယၤလၢနသ့ၣ်ညါဘၣ် တဲဝဲဒၣ် အဃိန့ၣ် မ့ၢ်နမ့ၢ်မၤစၢၤ တမ့ၢ်လၢပတအဲၣ်ဒိးပတြၢၤန့ၢ်ဆူၣ်နီၤ ယဘၣ်သးကွၢ်လၢနပိာ်ဘၣ်ဒီးနမၤကန့ၢ်နၤနီၤနီၤ တဘျီဖုသီခါန့ၣ် ဆိကမိၣ်တပျၢ်ဖိလီၤ ပှၤသီခါပှၢ်တပၤန့ၣ်ဒီး ပတကိးဝဲမံၤဘၣ်နီၤ ဘၣ်ဒီး သီခါပှၢ်တပၤန့ၣ်တဲထီၣ်ဝဲဒၣ် တမံၤတမံၤဝဲဘၣ်ဒီးသးကဘၣ်လဲၤမၤစၢၤပၠးထံၣ်အသး တဲဝဲဒၣ် အဃိန့ၣ် တမ့ၢ်လၢသးတၢ်လီၤသးသးတမ့ၢ်ဘၣ် တဲဝဲဒၣ် အဃိန့ၣ်ဒီး ပှၤသံတဂၤအံၤဒီး မ့ၢ်အိၣ်ကဲထီဘိဒီး တဂ့ၤလၢ ပှၤဂုၤပှၤဂၤခိၣ်ပှၤဃၢၤဂီၢ်ဘၣ် တဲဝဲဒၣ် အဃိန့ၣ်ဒီး ကကဲထီၣ်တၢ်ဒၢတိၢ်ဒဲးဘးလၢအဝဲသ့ၣ်ဂီၢ်နီၤ တဲဝဲဒၣ် ကတၢၢ်ဒၢတိၢ်ဒဲးဘးလၢဝဲဒၣ်တၢ်မုၢ်ပှၢ်တဘိန့ၣ်အဂီၢ်လီၤနီၤ ပှၤမိၢ်ဒၢပှၢ်မုၢ်နဃုတဲပတနီၤနီၤ လီၤတၢ်ဝဲညါတုၤလၢပှၤသံအိၣ်တနီၤနီၤနီၤ တုၤလၢပှၤမ့ၢ်သံလီၤ ဒ်သိးအဝဲမၤသံပှၤညီကလီၤ အဃိန့ၣ် ဘၣ်ဃးလၢ တၢ်ကဲထီၣ်ဝဲတၢ်ဒဲးဘးအံၤလီၤနီၤနီၤ ဘၣ်ဃးလၢသးဘုၣ်သီခါတကပၤနီၤနီၤနီၤ တဘျီန့ၣ်ပှၤ တဲဘျီဒီး ပှၤမုၢ်ဒုးဘိးကဟါလီၤလံနၤ မုၢ်ဘိးကဟါလီၤဒီး ပှၤဘျီဒီးသီခါတပၤန့ၣ် ဘၣ်ဝဲတၢ်န့ၣ် ဘၣ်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  အိၣ်မးဒီနၣ်ရံၣ်မးယလီၤနီၤနီၤ ဘၣ်ဒီနၣ်ရံၣ်လီၤဒီး ပှၤဝဲကတဲာ်ကတီၤထီၣ်ဝဲထၢၣ်ဖိမီၤဖိလံနၤ လၢကဒၢမုၢ်တဘ့ၣ်န့ၣ်နီၤ ကဒၢမုၢ်တဘ့ၣ်ခိၣ်မီၤတဘ့ၣ်န့ၣ်ဒ်န့ၣ် အိၣ်ဒၣ်အ့ကွဲးဝးဝးလီၤ ဆါလီၤဘၣ်ဝဲအ့ကွဲးဝးဝးလီၤ တဘျီကၠီတကၢ်ဖၠၣ်တကၢ်တဲအီၤဒီး ဖုသီခါဧၢ တဲဝဲ မ့ၢ်သးဘၣ်လဲၤပၠးနခံယၤတဲဝဲ တဲဝဲတလိၣ်ဘၣ် တဲဝဲ သးကလဲၤတဂၤလီၤ တဲဝဲဒၣ် ဘၣ်လိၣ်လဲၤပၠးသးခံဘၣ်တဲဝဲ ပှၤဝဲကနၣ်ဝဲခီကၠီခံသးယဲနၤဧၢ ပှၤသီခါပှၢ်တပၤယိဘၣ်ဒီးလဲၤတပၢ်လီၤဆိကမိၣ်ဝဲ ဘျီဒီးဝဲလဲၤဝဲ ထိလီၤခိၣ်တၢ်သီခိၣ်လီၤဝဲလဲၤဝဲ လဲၤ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 တုၤဝဲတၢ်မိၢ်ဒၢဒၣ်န့ၣ် အပူၤခိၣ်ထီၣ်န့ၣ်နီၤ တၢ်မိၢ်ဒၢဒၣ်န့ၣ် ပူၤခိၣ်ထီၣ်လီၤဒီး ပကတဲတ့ၢ်မးလၢပှၤ အဝဲပာ်လီၤဝဲဒၣ် အထၢၣ်ဖိမီၤဖိဆါလီၤဝဲအ့ကွဲးမၤလၢ တၢ်ဘီမုၢ်မုၢ်နီၢ်နီၢ်လီၤဒီး ဘၣ်ဒီး ဟီတရါနဲၣ်န့ၢ်ဝဲကျဲနီၤ ဘၣ်နဲၣ်က့ၤဝဲကျဲလၢမုၢ်မုၢ်ခုၣ်ခုၣ်ဒ်သိးလၢကက့ၤဘၣ်လၢအဂ့ၤလၢအဝါန့ၣ်နီၤ ဘၣ်နဲၣ်ကျဲဖဲဆ့ၣ်နီၤကတီၢ်ဖဲန့ၣ်ခါန့ၣ် ကဘၣ်ဒီးပကတဲတ့ၢ်မးလၢဘၣ်ဒီးလၢပှၤ ဒုးဒီးဟံၣ်လၢခိၣ်နီၤ တၢ်စူၤတမ့ၢ်လၢတၢ်စူၤခါတဝၢ်ဒီးဘၣ် တၢ်မၤဘူးတၢ်ဘူးလီၤတၢ်စူၤခါလံမးနီၤနီၤ ဘၣ်ကဘၣ်ဖဲဝဲဒၣ် တၢ်လီၤဝံၤပူၤအခါယဲန့ၣ် တဲဖိစၢ်န့ၣ်နီၤ ပှၤတၢ်တနၤန့ၣ်န့ၣ် မ့တမ့ၢ်လၢတၢ်စူၤခါယဲဒီး တၢ်တနၤန့ၣ် ပှၤကလံၤဟဲပှၤတၢ်န့ၣ်သ့ၣ် လီဖျးမးတၢ်န့ၣ်နီၤ ပှၤထွံၣ်သ့ၣ်မတၤန့ၣ် မီၤတၢ်ပၠးအိၣ်ယူၤတၢ်ဒီဒီနၤနီၤနီၤ ပှၤကွၢ်အ့ၣ်အ့ၣ်ဒီးသီခါတပၤဒီး တၢ်တဟဲက့ၤနီတဘျီလီၤနီၤ ပှၤခီ ခီ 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 ပကတဲတ့ၢ်မးလၢတၢ်လၢတၢ်ဝံတၢ်နါမုၢ်ပှၢ်တဘိန့ၣ်န့ၣ် ပှၤ အဲၣ်ဒိးမၤဆါဝဲသီခါတပၤန့ၣ်ယဲနီၤ ဘၣ်ဆၣ်သနာ်က့မၤတန့ၢ်ဘၣ်နီၤနီၤ သီခါတပၤအံၤအဝၢ်တဒိၣ်နီၤ ဘၣ်ဃးတၢ်အူတၢ်ပီဒီးနၢၤအဝဲဒၣ် အကၠိန့ၣ်ဆူၣ်န့ၢ်တၢ်နါတစဲးဖိနီၤ တၢ်မုၢ်ပှၢ်ဘိန့ၣ်နီၤ အဃိန့ၣ် တၢ်မုၢ်ပှၢ်ဘိန့ၣ် ကလီကလီမၤသီခါတပၤန့ၣ်တန့ၢ်ဘၣ်နီၤ တၢ်လၢသီခါလၢအဆူၣ်ညီန့ၣ်နီၤ ဘျီမၤမၤမၤဝံၤလီၤဒီး ပှၤမုၢ်ဝါထီၣ်တၢၢ်လီၤဒီး ပှၤကလံၤဟဲသီၣ်ဂီၤဟဲဘှ့ၣ်မးပြးယဲလီၤနၤနီၤ တဘျီဒီး ပှၢ်န့ၣ်ဝဲ ပကတဲတ့ၢ်မးလၢဝဲသီခါတပၤန့ၣ် ဟဲက့ၤဟဲက့ၤ ပှၤထံၣ်လၢတကၢ်ဖုပှၢ်န့ၣ်ထံၣ်ဝဲလံနီၤ သီခါတပၤန့ၣ်ဟဲက့ၤလီၤ ပှၢ်တဘျီန့ၣ် ပှၤဒါလၢနၢချီၣ်မုၢ်မုၢ်နီၢ်နီၢ်နီၤနီၤ ဘျီပှၤသံကွၢ်န့ၣ်ဒီး အံၤဒီးဖုသီခါမ့ၢ်တၢ်န့ၣ် လီၤမၢ်ယါဒီနၤကျၢၤမးနၤဒၣ်န့ၣ်တဲဝဲ တဲဝဲဒၣ် ပှၤမိၢ်ဒၢပှၢ်တၢ်ဆူၣ်တၢ်မး တဲဝဲဒၣ် ပှၤသးဘၣ်မၤညါပှၢ်တဃဲး နမၤကလီကလီတန့ၢ်ဘၣ် တဲဝဲဒၣ် အတၢ်န့ၣ် အဲၣ်ဒိးမၤဆူးမၤဆါသးယဲ တဲဝဲ ဘၣ်ဆၣ်သနာ်က့န့ၣ် ဂုာ်ကျဲးစၢးမၤ ဘၣ်ဆၣ်သနာ်က့မၤတန့ၢ်ဘၣ်နီၤနီၤ တဘျီန့ၣ် ပကတဲတ့ၢ်မးလၢဖဲန့ၣ်ဟီဒ်န့ၣ် တၢ်ပှၤတဲဟူထီၣ်သါလီၤယဲနီၤ ဖဲဝဲဒၣ်မုၢ်ဂၤတဂၤန့ၣ် ဖဲဝဲဒၣ်မုၢ်ဂၤတဂၤ ဖဲအိၣ်လီၤအဆါန့ၢ်ဝဲဒၣ် ပှၤမိၢ်ဒၢတဂၤန့ၣ် ကသံၣ်တဂၤန့ၣ်မးနီၤ အိၣ်ဝဲဒၣ်ဖဲအဟံၣ်ကပိာ်ကပၤန့ၣ် အိၣ်လီၤသ့ၣ်ဖးဒိၣ်တခိၣ်ခံခိၣ်အံၤ တဲဘိစၢ်န့ၣ်နီၤ အဃိန့ၣ် သ့ၣ်ဒ့ကးလီၤဘျီဒီး ဘၣ်ဖဲဟံၣ်တဖျၢၣ်န့ၣ်ပူၤန့ၣ် ပှၤနီၢ်ဒိၣ်န့ၣ် သံဝဲတဂၤခံဂၤယဲန့ၣ် တဲဖိဆီန့ၣ်နီၤ. အဃိန့ၣ်ဒီး ပှၤတဲပျးဝဲသီခါလၢပှၤသံဝဲန့ၣ် သ့ၣ်ကးလီၤဝဲန့ၣ် အဃိန့ၣ် ပှၤနၢ်ဟူဝဲ တၢ်ဂ့ၢ်တၢ်ကျိၤတခါအံၤန့ၣ် ပမ့ၢ်ဘၣ်တဲန့ၣ် ပှၤသူၣ်က့သးပှၢ်ဖဲဘဲကျိးသ့ၣ်တဖၣ်န့ၣ် နၢ်ဟူဝဲဒီဒူၣ်မးနီၤနီၤ သ့ၣ်ကးလီၤသံဝဲ ဘူးဝဲဖဲထံဝါခံတကတီၢ်န့ၣ်နီၤ. သ့ၣ်ကးလီၤသံလီၤဒီး ပှၤသီခါတပၤန့ၣ် ဆိကမိၣ်ထီၣ်ဝဲလံနီၤ ဘၣ်ဒီးကမံၤနၤနီၤ ဘၣ်ဒီးသီခါတပၤန့ၣ် ပကတဲတ့ၢ်မးလၢတဲပျးဝဲဒၣ် ကၠီတကၢ်ဖၠါတကၢ်သ့ၣ်တဖၣ်န့ၣ်မးနီၤ တချုးလၢပှၤမိၢ်ဒၢသံဆူၣ်သံကၠီၤတဂၤတက့ၤဒံးဘၣ်အခါန့ၣ်နီၤ တဲပျးဝဲသီခါတပၤန့ၣ်နီၤ တဲဝဲသးမ့ၢ်က့ၤန့ၣ် တမ့ၢ်လၢသးကက့ၤကလီကလီဘၣ်ဒိၣ်ဒၣ် သးကဘၣ်က့ၤကွဲဒီးပှၤကညီနီတဂၤခံဂၤ တဲယဲန့ၣ်ဒ် ဘၣ်သီခါတပၤန့ၣ် ဆိကမိၣ် ဘၣ်ဒီးက့ၤက့ၤကွဲဝဲဒၣ်ပှၤမုၣ်ပှၢ်ခဲန့ၣ်တဂၤခံဂၤယဲ တၢ်ဆိကမိၣ်ယဲန့ၣ်နီၤ ဘျီဒီးသီခါ ပကတဲတ့ၢ်မး စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ်နီၤ ဘၣ်ဃးလၢပှၤမိၢ်ဒၢတဂၤန့ၣ် အဂ့ၢ်အကျိၤန့ၣ်နီၤ ပှၤတနၢ်ဟူလၢမၤတၢ်ဝဲညီနီတဘျီလၢၤဘၣ်နီၤနီၤ အဃိန့ၣ်ဒ်န့ၣ် ပကတဲတ့ၢ်မးလၢဝဲဒၣ် ဖဲဝဲဒၣ်တချုးလၢသီခါတပၤအံၤန့ၣ် ဟဲမၤဒံးဘၣ်ဒ်န့ၣ် ပှၤကညီလၢစီၤစံတကပၤ ပှၤစီၤစံတကပၤန့ၣ်ဒ်န့ၣ် ပကတဲတ့ၢ်မးလၢအိၣ်ဒီးပှၤဟးယီၤသ့ၣ်တနီၤ တနီၤနီၤန့ၣ် တယီၤလၢကကျဲလၢန့ၣ်တကပၤဘၣ် ဘၣ်မနုၤအိၣ်လၢအီစီၣ် အိၣ်လၢယိၤသုး အဃိန့ၣ်ပျံၤဝဲနီၤ မုၢ်ဟါတုၤလီၤန့ၣ် အဝဲသ့ၣ်သ့ၣ်န့ၣ် အိးထီၣ်ဝဲဒၣ်လၢကီၢ်ကၠီၣ်ထံတဂၤတခွဲးဖိခံခွဲးဖိကိၣ်လိာ်လီၤယဲန့ၣ် အဝဲသ့ၣ်အိၣ်ညီသၢဂၤယဲန့ၣ် တဲဖိစၢ်န့ၣ်နီၤ အဝဲသ့ၣ်သ့ၣ်သၢဂၤန့ၣ် ဟဲက့ၤလီၤယီၤဝဲသ့ၣ်တဂၤတကျီနီၤ သ့ၣ်ပဟံၣ်န့ၣ်နီၤ ဟဲက့ၤလီၤယီၤဖဲသ့ၣ်ခီၣ်ထံးန့ၣ်အီၤဒ်န့ၣ် ခံန့ၣ်ခါန့ၣ်န့ၣ် သီခါတပၤန့ၣ် တဟဲမၤဒံးဘၣ် ဘၣ်မနုၤယတဲဖဲလီၤတဲာ်ဖဲန့ၣ်တစဲးဖိ ယကစံးပၠးတစဲးဖိနီၤ ဝံသးစူၤနီၤ တဘျီန့ၣ် ပှၤသၢဂၤန့ၣ် ဟဲက့ၤလီၤ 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 တုၤဖဲဘူးကတုၤဖဲတၢ်သွၣ်ခိၣ်တခွ့တခွါလီၤဒီး ကွၢ်ဖဲလၢတၢ်မဲာ်ညါန့ၣ် ထံၣ်ဝဲဒၣ်ပှၤမိၢ်ပှၢ်တဂၤ ဆ့ၣ်နီၤဝဲဖျါသူသူဖဲလၢဖးဒိၣ်ဖျၢၣ်န့ၣ်ခိၣ်န့ၣ်နီၤ တၢ်ဃၣ်လၢချၢန့ၣ်ဃဲနီၤ ကွၢ် မ့ၢ်မတဂၤ ဆ့ၣ်နီၤဖဲကျဲပူၤတဂၤလဲၣ်နီၤ တၢ်တဲယိၤမ့ၢ်ဘၣ် ယိၤဒ်တမ့ၢ်ဘၣ်နီၤ ဘျီဒီးအဝဲသ့ၣ်သ့ၣ်သၢဂၤန့ၣ် ပာ်လီၤဝဲဒၣ် အသ့ၣ်ကုၤသ့ၣ်ကျီလီၤဒီး အဝဲလဲၤကွၢ် ဟ့ၣ်ဒိၣ်မတဂၤအိၣ်ဖဲကျဲပူၤတဂၤလဲၣ်တဲဝဲ မုၢ်နၤတၢ်ခံးပာ်ဖီၣ်မုၢ်ကွၢ်မုၢ်လံဒီး အိၣ်လၢကျဲကဲလဲၣ်တဲဝဲ ပဟဲက့ၤယီၤသ့ၣ်ကဘၣ်ဘၣ်ဖုးနၤတၢ်တဲအီၤ တဲကတၢၢ်လီၤဒီး တၢ်မိၢ်ဒၢဒီးန့ၣ် ကွၢ်လီၤလီၢ်ခံတထံၣ်ဒ်အဝဲသ့ၣ်သ့ၣ်တဖုလီၤဃံထဲခံဖီမဲာ်ဆၢပူၤဒီး ကွၢ်ဝဲမိၢ်ဒၢဒီးန့ၣ် ဒ်ကိာ်ပူၤန့ၣ် ပှၤခါတဘှဲလီၤ မဲာ်သၣ်ဘှဲကတဲာ်လၢပျံၤလီၤပျံၤဖးထီပျီန့ၣ် ပှၤဝဲသ့ၣ်တဖုန့ၣ် စံၣ်ပှၤတၢ်တနီၣ်လီၤအသ့ၣ်လီၤနီၤနီၤ အဃိန့ၣ် ပှၤတုၤလၢသီခါဟဲမၤတဘျီဒီးန့ၣ် ပှၤတနၢ်ဟူလၢမၤတၢထီၣ်တၢလီၤညီနီတဘျီဘၣ်နီၤ အဃိန့ၣ် စးထီၣ်မုၢ်တနံၤညါန့ၣ် တုၤလၢခါခါအံၤလီၤနီၤ အဃိန့ၣ် ဆိကမိၣ်ဒီးပှၤမိၢ်ဒၢဘၣ်ဒီးက့ၤဒီးက့ၤကတၢၢ်ထီၣ်ဝံၤလံဧါလၢ ပတသ့ၣ်ညါလီၤတံၢ်ဘၣ် အဃိန့ၣ် ဘၣ်ဃးလၢတၢ်တဲဖိတယုၢ်အံၤနီၤ အဃိန့ၣ် ကဲဝဲတၢ်ဂ့ၢ်နီၢ်ကီၢ်လီၤ ဘၣ်ဆၣ်သနာ်က့ဒီး ပတမၢန့ၢ်ဆူၣ်န့ၢ်သုလၢသုကဘၣ်နာ်အီၣ်နာ်အီၣ်ဒီးတမ့ၢ်ဘၣ်နီၤနီၤ အဃိန့ၣ်ဒီး သုကနၣ်မ့ၢ်မုာ်ဒီး ကနၣ် သုမ့ၢ်နာ်အီၣ်ဒီးနာ်အီၣ်နီၤ သုမ့ၢ်နာ်အီၣ်ဒီးဘၣ်နီတမံၤဘၣ် အဃိန့ၣ် ပာ်ဒ်သိးသုကနၣ်မုာ်ဒီးယဲန့ၣ်ကဲလံမးနီၤ အဃိန့ၣ်ဒီး ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ ယတဲမ့ၢ်လီၤတူၢ်လီၤတဲာ် မ့ၢ်ကမူၤကမၣ်မ့ၢ်အိၣ်နီၤ ဒီပုၢ်ဒီဝဲၢ်သ့ၣ်မတၤ နီၤ ခွဲးလိာ်ဘၣ်သးတဂၤဒီးတဂၤနီၤနီၤ အဃိန့ၣ်ဒီး ဘၣ်ဃးလၢပှၤမိၢ်ဒၢဒၣ်လဲၤပူၤကွံာ်ဝဲဒီး ပှၤကဘၣ်ဝံသးစူၤနီၤ အဃိန့ၣ် ပတကိးပၠးဝဲအမံၤသၣ်ဘၣ်နီၤနီၤ အဃိန့ၣ် တၢ်တနၤညါအံၤဒီး ပတၢ်ပကဆၢကတီၢ်ဒီးလၢာ်လံ ပကတိၤလီၤသးလၢခံတနံၤန့ၣ်နီၤနီၤ အဃိန့ၣ်ဒီး မၢမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤနီၤ တၢ်ဘျုးလီၤ နၤလၢဂ့ၤကိးဂၤဒဲး.